Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး SK Karen Story န့ၣ်, အဃိန့ၣ်ဒီးတၢ်တကတီၢ်ညါဒ်ယဟဲက့ၤဒီးယကတဲပၠးန့ၢ်ကဒီးသု ဘၣ်ဃးလၢ နီၢ်မူလ့ နီၢ်မူလ့နီၤ ဖံဖံမူလ့သု အကိးန့ၢ်သၢကိးတကိး, အဃိန့ၣ်ဒီးတၢ်ကိးသၢကိးတကိးဒ်ကမၤဝဲသးဒ်လဲၣ်နီၤ ပတမၤယံာ်မၤနီၢ်မၤထီတဲမုာ်တဲထီတၢ်လၢၤဘၣ်. တၢ်ပူၤတၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးလီၤနီၤ ဒီးပကလဲၤလၢဖံမူလ့အကိးသၢကိးတကိးအဂ့ၢ်အကျိၤန့ၣ်လီၤ. အနီၢ်တဘျီဒ်န့ၣ် နတၢ်တဲဝဲနီၢ်မူလ့န့ၣ် လဲၤထီၣ်ဝဲလၢဒူလၢၢ်ခိၣ်န့ၣ်သု, လဲၤထီၣ်ဟးအိၣ်ကိးဝဲခွါဒိၣ်န့ၣ်, ပှၤလဲၤဝဲတုၤတဘျီဒ်န့ၣ်, ပှၤခွါဒိၣ်န့ၣ်အတၢ်ထံၣ်ဒီး ဟၢ, ဝ့ၢ်, ကွၢ်ဝဲဖျီၣ်အ့ၣ်အ့ၣ် ဒီးတၢ်ပိာ်မုၣ်တဂၤဟဲလၢဒၢးခီၣ်ထံးဟဲထီၣ်, နကွၢ်လီၤဂာ်ထံၣ်ဘၣ်တဘျီနၤ တၢ်မ့ၢ်သးကွၢ်နီၣ်ဝဲဒ်တဘၣ်အါလၢၤဘၣ်နၤဧၢ. တဘျီဒ်န့ၣ် အနၢ်တၢ်တဲအီၤ ဟၢ, ဝ့ၢ်ဒီးခွါမုၣ်, ဝဲလီၤဂာ်လၢညါကထံၣ်ဘၣ်နၤတဘျီနၤဧၢ. ဒီးနီၢ်မူလ့တဲအီၤဒီးခွါဧၢ, ထံၣ်ဘၣ်ဝဲသု, ပဟဲအိၣ်ကိးနၤတယံာ်ဒံးမ့ၢ်နၤ, တယံာ်ဒံးယါလီၤ. တဲဝဲတမ့ၢ်ဘၣ်, နသးက့ၤဟးလၢသးဒူသးသဝီန့ၣ်ဒီးသးအိၣ်ဒီးသးဆိကမိၣ်, ဟဲဟးအိၣ်ကိးခွါနၤနတထံၣ်, နဒူနသဝီန့ၣ် အဝဲတဘျီန့ၣ်နီၢ်မူလ့န့ၣ် လဲၤထီၣ်ဝဲဒၣ်လၢခွါဒိၣ်အဒၢးပူၤန့ၣ်, နတၢ်တဲဝဲပှၤလဲၤအိၣ်လဲၤအီလဲၤဖံးအီၣ်မၤအီၣ်ဝဲတၢ်ဒီးခွါဒိၣ်န့ၣ်, အိၣ်ဝဲန့ၣ်တနံၤဝံၤတနံၤ, တသီဝံၤတသီနၤ အိၣ်ဝဲဖဲန့ၣ်ထီၣ်ဘးတနွံ, တနွံဘျဲၣ်ဘျဲၣ်နၤဧၢ. တဘျီန့ၣ်ဒီး ဒ်သိးလၢတဝီသးပှၢ်န့ၣ် တၢ်ဟဲဟးအိၣ်ကိးလံ. တဝီသးပှၢ်ဟဲဟးအိၣ်ကိးလီၤဒီး ပှၤနၢ်ပိာ်တၢ်တဲတၢ်အိၣ်ဒီးသုသ့ၣ်ခံဂၤန့ၣ်, နပှၤနၤတဲယၤတဲနၤတဲယၤတဲလီၤဒ်န့ၣ် သဝီသးပှၢ်တဲအီၤ အၢ နတတဲအီၤဖိဒိၣ်မုၣ်ဖိဒိၣ်ခွါဧၢ, နသုခံဂၤဒ်န့ၣ် သုမ့ၢ်ဒၣ်မုၣ်ကနီၤဖိသးခွါလီၤ. အဃိန့ၣ်ဒုး နသုမ့ၢ်ဆိကမိၣ်ဒ်သိးလၢ တၢ်ဆီဟံၣ်ဆီဃီဒီးတဲကျၢၤဖးတံၢ်, နသုမ့ၢ်မိၣ်သးလၢသူၣ်ထီၣ်လၢဆီဟံၣ်ဆီဃီန့ၣ် ဖးတံၢ်ဒီးကမၤဂ့ၤမၤဝါနသု, မၤစၢၤနသု. ဒီးနီၢ်မူလ့န့ၣ်မဲာ်ဆှးကဒီးက့ၤ, နီၢ်မူလ့တၢ်ပှၢ်ဖးတံၢ်တဝီသးပှၢ်ဧၢ, တဲသးကန့ၣ်တဂ့ၤ, သးဒီးခွါဒိၣ်အံၤဒုးတမ့ၢ်လၢပခိၣ်နူာ်ပူၤဒီး တမ့ၢ်လၢသးဆိကမိၣ်ဆိကမးတၢ်အဲၣ်တၢ်ကွံအဂ့ၢ်အကျိၤဘၣ်, သးပာ်ဒ်သိးဒီးသးတမူတကိး သးဒီတကိးလီၤ. တၢ်လၢပှၤပိာ်မုၣ်ဒီးပိာ်ခွါသ့ၣ်ဂ့ၤန့ၣ် ဒီသကိးသ့လီၤ. တမ့ၢ်ထဲန့ၣ်ပိာ်မုၣ်ကဲပိာ်မုၣ်ဒီသကိး ပိာ်ခွါကဲပိာ်ခွါဒီသကိးဘၣ်. ပှၤပိာ်မုၣ်ပိာ်ခွါ ဖိဒံဖိသၣ်သူၣ်က့သးပှၢ် န့ၣ်ဘၣ်ဃးလၢတၢ်ရ့မူရ့သကိးန့ၣ် ပာ်ရ့သ့လီၤ တၢ်ဒိၣ်အဆၢဒိၣ်ဘၣ်. ဒီးတဝီသးပှၢ်ကနၣ်ဝဲဒီးဘၣ်ကဒီးက့ၤ နီၢ်မူလ့န့ၣ် တၢ်တဲဝဲအဝဲအိၣ်ဝဲဒီးခွါဒိၣ်နီၤ, ပှၤခွါဒိၣ်ဒုးဒီးတၢ်ဖံးတၢ်မၤအါက့ၤ, တဲဝဲဒၣ်, ဘၣ်ကွၢ်ထွဲဒီးအပၢ်သးပှၢ်တဂၤန့ၣ်, အပၢ်သးပှၢ်တဂၤန့ၣ် ခီဒီးတၢ်သးပှၢ်တၢ်လီၤဒုးကစၢ်ဒၣ်ပှၤလီၤဖိသၣ်က့ၤလၢဒီး အိၣ်ဝဲဖဲန့ၣ် မ့ၢ်တဲလၢဖဲန့ၣ်ထီၣ်ဘးခံနွံနၤ, ပှၤတုၤလၢခံနွံတဘျီဒ်န့ၣ် နီၢ်မူလ့န့ၣ်န့ၣ် ကွၢ်တၢ်ယၤခီယၤခီ, တၢ်အံၤဒုးတၢ်မိၣ်က့ၤဟးသးလၢဒူသဝီယံၤနၤဧၢနၤ, ဒီးကွၢ်ဒီးဝဲအပှၤ မ့ၢ်က့ၤဟးလၢဒူသဝီဒီး ခွါဒိၣ်ဒုးအိၣ်တ့ၢ်လၢတၢ်လီၢ်ခံဒုး ဖံးအီၣ်ဆၣ်မၤအီၣ်ဆၣ်ဒုးကကီနၤဧၢ, ဘၣ်မနုၤအဃိလဲၣ်, သးဟဲဟးအိၣ်လၢအဟံၣ်အဃီအံၤဒီး သးဖီၣ်အီၣ်ယုၢ်တ့ၢ်အီၣ်ယုၢ်တၢ်, သးကွၢ်ထွဲဒီးအပၢ်, အဃိန့ၣ်ဒုးဒီး အကစၢ်ဒီးလဲၤလၢခုးလၢသံးလဲၤဖံးအီၣ်မၤအီၣ်တၢ်စ့ပံးတကဲဘၣ်, ဘၣ်နီတမံၤဘၣ်, က့ၤလၢနနာ်က့န့ၣ် တမ့ၢ်လၢပုၢ်ဒ့ကၢ်လံမိၢ်ယိၤပာ်ဒါအိၣ်ဘၣ်, အိၣ်ဖဲသ့ၣ်ဂ့ၤဘၣ်မနုၤဒ်လဲၣ်, အဝဲတၢ်တဲဝဲနီၢ်မူလ့န့ၣ် အဝဲပာ်လီၤဝဲသးလၢ ကအိၣ်ဝဲဖဲထီၣ်ဘးလၢအနံၤ, မ့ၢ်က့ၤဟးအိၣ်ကိးဝဲအပၢ်န့ၣ်သုနီၤ, အပၢ်တဝီသးပှၢ်န့ၣ်သု အဝဲဖု လၢဖုဖးဒိၣ်ဖုသဝီသးပှၢ်န့ၣ်ဒံး, အဝဲပာ်လီၤဝဲသးယၤန့ၣ်, ပှၤနီၢ်မူလ့န့ၣ် အဝဲအိၣ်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 န့ၣ် နထီၣ်ဘးဖဲန့ၣ် 4 လါ 5 လါန့ၣ်, တၢ်တဲဝဲပှၤဘၣ်တနံၤတခီနၤဧၢ, ခွါဒိၣ်န့ၣ် အဝဲန့ၣ်ဟဲလီၤဝဲလၢတဝီပူၤနၤ, ဟဲလီၤဝဲလၢတဝီပူၤဒုးနီၤ ပကတဲလဲၣ်ဝဲဒုးဒီး ဒ်သိးဟဲကၠီၣ်ဝဲတၢ်ညၣ်ဃ့အိၣ်က့ၤ, တၢ်ဟိညၣ်ဃ့ထီၣ်မံညၣ်ဃ့တရၢန့ၣ်, ဟဲကၠီၣ်ဒုးကလဲၤလီၤတီလဲၤအီၣ်ဝဲဒီးတၢ်ဖိတၢ်လံၤအသုနီၤ တၢ်အီၣ်တၢ်အီလၢတဝီပူၤန့ၣ်သု, အဝဲဟဲလီၤန့ၣ် တၢ်တဲဝဲပှၢ်တၢ်ဖဲန့ၣ်အဒၢးဒီး သဝီပူၤန့ၣ် အဘၣ်လဲၤဖဲန့ၣ်ကျဲဖိန့ၣ် ကအိၣ်က့ၤနၤ 6 မံးနံး 7 မံးနံးဖဲန့ၣ်, ကဲဝဲအိၣ်ဒီးပှၢ်ဆၢတကဲက့ၤ, တမ့ၢ်လၢပှၢ်မုၢ်သီထီၣ်အိၣ်ဘၣ်, အဝဲလဲၤတလဲတၢ်န့ၣ်ဝံၤလံ, န့ၢ်ဝဲတၢ်အီၣ်တၢ်အီတကဲဖိတမှဲဖိဒ်သိးဒီးမ့ၢ်အံသးမိၢ်ဂ့ၤယၤတၢ်တရၢန့ၣ်သု, ဒီးသိဒီးချါသ့ၣ်န့ၣ်ကန့ၢ်က့ၤနၤ ဟဲက့ၤထီၣ်တၢ် ဟဲက့ၤထီၣ်နၤတၢ်ဘူးကတုၤအတၢ်န့ၣ်လၢ မၤသး အဝဲကျဲပူၤတီၤဖဲန့ၣ် အိၣ်ဒီးပှၤတဲတၢ်တကရၢနၤဧၢ, ပှၤတဲတၢ်န့ၣ်သီနံၤနူ နံၤနူနၤ, ပှၤတဲတၢ်သီမူလါမူလါတဘျီဖိနၤ, ခိၣ်ဟဲကပၢၢ်ထီၣ်ဒံး, ထံၣ်လၢတဝီသးပှၢ်ဒီးဖိခွါဒီးဖှဲးစံတဖှဲးန့ၣ် အိၣ်ဖဲန့ၣ်ဃုဂၤနွံဂၤနီၤ. ခွါဒိၣ်ဟဲက့ၤထူၣ်ထူၣ်ထူၣ် ဟဲက့ၤတုၤလီၤဒုဒီး ခွါက့ၤညီဖဲတကဲး, ဟ့, နကလဲၤဖျဲးခွါဒိၣ်, ဒီးယက့ၤလၢဒၢးနၤ, ဟ့, no no တဲဝဲ, နက့ၤလၢဒၢးသ့ဝဲလဲၣ် နကဘၣ်ဟံးအပှ့ၤနၤဧၢ. အီ, ဒီးခွါဒိၣ်တဲအီၤအပှၤခွါဖျဲးနၤ, ဟံးနၤသ့ဝဲလဲၣ်ပုၢ်ဒ့, နကဲလၢတဝီသးပှၢ်ဖိခွါညါဒီးနတၢ်အိၣ်တၢ်ယၢၤအါအါ, နမၤယါန့ၣ်ဒုးဝဲပမၤလၢဂီၤလၢဟါမၤလၢဟါ ယၢၤဘၣ်လၢဂီၤတၢ်တအိၣ်နီတမံၤဘၣ် အံၤအိၣ်အံသးမိၢ်ဂ့ၤလၢနမိၢ်ပသးအီၣ်ဧါ. ဟ့, မၤသံပှ့ၤတကိးဝဲနၤ. အနခွါဒိၣ်တၢ်တအိၣ်ဘၣ်နၤ တၢ်တမ့ၢ်ပှၤကျိၤပှၤစ့ဝဲ, အဝဲဃ့ဖဲန့ၣ် ဝီအါဝီအါတန့ၢ်လီၤန့ၣ်, တၢ်တဲဝဲပှၤတဝီသးပှၢ်ဖိခွါန့ၣ် ဘၣ်လၢမူပၠးဖဲရ့ဖဲရ့န့ၣ် ပှၤဖးပျဲၢ်မၤဒၢဝဲခွါဒိၣ်လံ. ဝဲမၤဒၢးထူတ့ၢ်ယီၤတ့ၢ်ခွါဒိၣ်န့ၣ်, တၢ်တဲဝဲပှၤခွါဒိၣ်ဒုးတဘၣ်နီတမံၤဘၣ်, တၢ်ပှၤကညီန့ၣ် ပှၤပံပှၤကျၢၤဖးန့ၣ်လီၤပဖးန့ၣ်, တဝီသးပှၢ်ဖိခွါန့ၣ် မၤဒၢး မၤဒၢးမၤဒၢးဝဲခွါဒိၣ်န့ၣ်, ခွါဒိၣ်ဒုးပှၤဂုာ်ကျဲးစၢးထံသးလၢလိၤနၤဧၢ, ဒီးတၢ်မ့ၢ်သးမ့မ့ၢ်လၢ နီၢ်မူလ့နၤဝဲအိၣ်ဝဲလၢဒၢးန့ၣ်, ခွါဒိၣ်ဒၢးန့ၣ် တူၢ်ဘၣ်တမုာ်ဘၣ်နၤဧၢ. အဂၤတမံၤန့ၣ် အဝဲနၢ်ဟူဝဲလၢလၢခီလၢန့ၣ်တၢ်န့ၣ် တၢ်သီၣ်ညါမး ဝူလၢဝူလၢ လီၤဝဲလၢတၢ်သီၣ်တစူၣ်က့ၤ တဘျီန့ၣ်ဒီး အဝဲတဲဝဲဖျဲးနၤ, ဖျဲးဖု, တမံၤဂ့ၤတမံၤဂ့ၤ အိၣ်ခိးယၤတစဲးဖိနီၤ, ယကလဲၤလီၤကွၢ်လၢတၢ်သီၣ်ဝံၤလၢဝါလၢန့ၣ်အလီၢ်ဒီး ယတူၢ်ဘၣ်တပီမုၢ်လဲၣ်. အဝဲဟဲလီၤနၤ, ဟဲလီၤဟဲလီၤတုၤလီၤဒုး ပှၤထံၣ်ဝဲပှၤမၤဒၢးဖိဝဲခွါဒိၣ်န့ၣ်, တဘျီန့ၣ်ပှၤ အဝဲနီၢ်မူလ့ကိးပသူဒီး ဝဲ တၢ်ပှၤသုတရၢန့ၣ် ဟဲ သုမၤဒီးလံအထွံၣ်တရံးဆးထွံၣ် ပီမဲာ်သးဒီးမဲာ်ထီဘိဖိ, နသုတရၢန့ၣ် မၤမၤလီၤနၤ လၢညါတဘျီလံ နသုတိၢ်နီၣ်သးတဘၣ်လံဘၣ်. တဝီသးပှၢ်ဖိခွါကွၢ်လီၤခံဟု, ဝဲ beautiful girl, ပအဲၣ်ဒိးရီလံမးနၤန့ၣ် နဟဲအိၣ်ခါဆံးယံာ်လီၤ. နီၢ်မူလ့န့ၣ် ဟဲဃီၤညါထုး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  နီၢ်မူလ့ယအိၣ်ဂီၤခွါဒိၣ်န့ၣ်, ခွါဒိၣ်ဟဲက့ၤဃီၤလၢအအိၣ်နၤ, အဘျီန့ၣ်နီၢ်မူလ့တဲအီၤအပှၤခွါ, နသုတရၢဒုးပှၤ, နသုဒုးတဂၤတၢ်ဘၣ်, နသုအိၣ်မူန့ၣ်လၢဒူပူၤတဝီပူၤန့ၣ် အိၣ်မ့ၢ်သ့မ့ၢ်ဘၣ်သု, နသုဟးမၤဒၢးထီမၤဒၢးလီၤတၢ်, အအံၤဒီးနသုမၤဒၢးဒီးခွါဒိၣ်တဂၤအံၤ, ဒီးကခွါတဂၤအံၤဒီး တမ့ၢ်အမၤကမူၤမၤကမၣ်နသုနီတမံၤဒီး တဘျီန့ၣ်န့ၣ်, အိၣ်ပိာ်တ့ၢ်ပိာ်ခွါဖဲနရၢန့ၣ် လၢတဝီသးပှၢ်ဖိခွါန့ၣ် မၤသးကိၢ်လူၤရၢကနၤ အ့ဟ့နၤ, မုၢ်တၢ်ပိာ်မုၣ်တဂၤ အ့ဟ့နၤ အဝဲဟဲဂီၤဒုးလၢကဒဲဝဲဒၣ်နီၢ်မူလ့န့ၣ်, ခွါဒိၣ်လဲၤဆၢထၢၣ်ဖဲမဲာ်ညါဒဲညါမး ခွါဒိၣ်ဘၣ်လၢခွါဒိၣ်မဲာ်သးဖၠါ ဟ့, နတူၢ်စိ နတူၢ်တၢ်လၢပိာ်မုၣ်ဂီၢ်ကဲယဲမးနီၤ, အဝဲတၢ်ဒဲဝဲခွါဒိၣ်ဒၣ်ကဲဝဲပှၤကညီလၢပှၤပၢၤသူၣ်ပၢၤသးန့ၣ်မး, ပှၤသူၣ်ဂ့ၤသးဝါတဂၤက့လီၤ. ဒီးခွါဒိၣ်ဒီးတမၤဆၢတဝီသးပှၢ်အဖိခွါတၢ်နီတမံၤက့ဘၣ်, ဘၣ်မနုၤအဃိလဲၣ် တၢ်တဝီသးပှၢ်န့ၣ် မ့ၢ်ပှၤကညီလၢသူၣ်ဂ့ၤသးဂ့ၤလီၤ. အဃိန့ၣ်ဃီဒီးအဖိခွါတဂၤဒီးသိၣ်ဝဲတန့ၢ်က့ဘၣ်. တဘျီန့ၣ် ပှၤ နပှၤဒူဖိတဝီဖိလၢထံၣ်သ့ၣ်ညါချုးဝဲတၢ်ဂ့ၢ်တရၢန့ၣ်, ပှၤက့ၤကိးတဝီသးပှၢ်လံ. ပှၤက့ၤကိးတဝီသးပှၢ်လီၤဒီး ပှၤတဝီသးပှၢ်န့ၣ်က့ၤဟဲက့ၤလီၤ. ပှၤသဝီသးပှၢ်ဟဲန့ၣ် မၤဒီးကျိဆဲးထူတလီၤနၤဧၢ, သဝီသးပှၢ်ကိၢ်လူၤတရၢက့ အ့ဟ့ ကဖိခွါတဂၤမၤထီၣ်ပျးသနာ်မၤမၤ ကကတီၢ်သံက့ၤအီၤထံၣ် မ့မ့ၢ်လၢနီၢ်မူလ့န့ၣ် တၢ်တဲဝဲပှၤ နပှၤ မၤကဘျီဒီး ပှၤဝဲပှံၤတရၢက့, တၢ်မ့ၢ်သးဝဲပှံၤတရၢနာ်က့ဒွးဝဲ, တၢ်တရၢဒုး ယတမိၣ်သးမၤစိးဘၣ်နၤ, ယမ့ၢ်မၤဒုးတၢ်အိၣ်လီၤ သုသ့ၣ်ဘၣ်ဆူးဘၣ်ဆါခီလီၤလီၤလီၤ. နီၢ်မူလ့န့ၣ် တအဲၣ်ဒိးမၤသုသ့ၣ်တၢ်နီတမံၤဘၣ်. ဝဲတဘျီန့ၣ် သဝီသးပှၢ်ဖိခွါန့ၣ် ပှၤဆိၣ်ပၠးတဲပၠးတဲပၠး ပှၤလၢန့ၣ် ပှၤကက့ၤန့ၣ် ယူတ့ၢ်ပှၤညီ ပှၤ ဘၣ်ဖိန့ၣ် အပၢ်ဟဲတုၤန့ၣ် အပၢ်ဟဲတုၤန့ၣ် အပၢ်တဒၣ်အီၤဒီး အပၢ်ဖျ့ဖိသးခွါန့ၣ် တဘၣ်အီၤလီၤနၤဧၢ, နတၢ်တဲဝဲပှၤတဝီသးပှၢ်ဖိခွါတဂၤန့ၣ် မဲာ်ခံသူလီၤလံနၤဧၢ. တုၤလၢအဝဲမူပၠးဒီးသံကဲးန့ၣ် ပှၤမဲာ်ခံသူလီၤလံ. အပၢ်န့ၣ်ဆိၣ်အီၤထုအီၤထူတံၢ်အီၤယီၤတံၢ် အပၢ်ခးပၢ်အီၤန့ၣ် တဘၣ်ဖိန့ၣ် ပှၤဖးပျဲၢ်ထိညါမး ပၢ်ခးကၢၤလၢန့ၣ် ထၢ တဝီသးပှၢ်ဖျိးမးလၢလီၢ်ခံဖဲန့ၣ် ခံကဒါသၢကဒါနၤဧၢ, ရံလီၤမးဖိ သံ သံယူၤဘၣ်သနာ်, တဘျီန့ၣ် ပှၤဒူဖိတဝီဖိတဲအီၤ ဝ့ၢ်ဖိဒိၣ်, ဝ့ၢ်ထွံၣ်ဖးခဲ, နတၢ်န့ၣ် ဒီးနထိထုးပသံလၢနပၢ်ဃီ, အါ, ထိဝဲ, ယပၢ်ခးပုၢ်ထူတ့ၢ်ယီၤတ့ၢ်ယၤလဲၤလိာ်ဒီးတူၢ်တန့ၢ်လၢၤဘၣ်, ယကမၤဒ်နၤ အဖိခွါသူၣ်ဂ့ၤလီၤလံ, တဘျီဖိန့ၣ် ပှၤခွါဒိၣ်နာ်က့ကိးရၤက့လီၤ. တဘျီန့ၣ် တၢ်တဲဝဲပှၤခွါဒိၣ်ကိးရၤန့ၣ်, ခွါဒိၣ်ဒုးထ့သးဖးန့ၣ်န့ၣ်ယါ, တစိၢ်ဖိန့ၣ် ခွါဒိၣ်အပၢ်န့ၣ်ဟဲလီၤယံၤလီၤ, ဒီးဘီနီၣ်ထီတဘိဟဲလီၤတီၢ်နဲၣ်တီၢ်နဲၣ်တီၢ်နဲၣ်ဟဲဒုးလီၤဒုးဟု ဘျီ ဖိဒံဒံသ့ၣ်ဖိသ့ၣ်ဖိသ့ၣ်လံသ့ၣ်, နသုမၤမတၤဒုလီၤဟု, ဒီဒူၣ်ဒီထၢန့ၣ်, အဝဲဟဲလီၤတုၤလီၤဒုးပှၤ, အတၢ်ဘၣ်မနုၤဃိလဲၣ် ဘၣ်ဒီးတၢ်တဲဝဲခွါဒိၣ်အပၢ်ဒီးတဝီသးပှၢ်န့ၣ် ကဒီမူဒီသကိးကန့ၣ်ယံၤသု, က best friend ယါန့ၣ်သု, ဝဲထံၣ်ဝဲလၢသဝီသးပှၢ်ရ့ၣ်လီၤဒီး ဖးပျဲၢ်လဲၤလၢသဝီသးပှၢ်အိၣ်နၤ, အဝဲလဲၤလၢသဝီသးပှၢ်လီၤဒီး ပှၤကွၢ်တၢ်ယၤခီယၤခီ သဝီသးပှၢ်ဒီး ပှၤတၢ်သးပ့ၤနီၣ်သးမုာ်, အဝဲစံၣ်စံၣ်ဘံၣ်ဘံၣ်ဒီးပှၤသဝီဖိဖဲန့ၣ်တဘျီဖဲန့ၣ် သဝီသးပှၢ်န့ၣ် နီၣ်ထီၣ်သးမူယူၤမူပျၢ်န့ၣ် တဘျီန့ၣ်ဒီး ပှၤသဝီ အဝဲ ခွါဒိၣ်အပၢ်ကဲဖျဲးဒံးသဖိသ့ၣ် ဒီးသဝီသးပှၢ်ဂၤဘၣ်မနုၤ ရံးသးပ့ၤနီၣ်ဖုသးဒီး အဖိခွါထိယၤ, တဘျီန့ၣ်ဒီး ခွါဒိၣ်အပၢ်န့ၣ် ပှၤသးဒီးတမုာ်က့ဘၣ်, တဘျီန့ၣ် အဝဲဟဲဃီၤလၢ သဝီသးပှၢ်ဖိခွါအိၣ်န့ၣ် ဟဲဃီၤဒ်လီၤတဲဝဲ တၢ်တဲအီၤဖဲလဲၣ်ဖုလံ, ဝဲဖုတဲနၤတဂၤ နနူက့ၤနၤက့ၤ နနူယွၤနနၢ်ယွၤဒၣ်လဲာ် ဒီးနပၢ်ဒီး အံးထွဲနၤကွၢ်ထွဲနၤဒီး ဖုတဲဒီးနဘၣ်မၤဒၢးထုးပသံအီၤတဘၢဘၢန့ၣ်ညါ တုၤမးလၢသံသယုၢ်သး ဖုတဲ နတပျံၤတၢ်ဒဲးတိၢ်ဒဲးဘၣ်ယၤ, လၢနတဂၤပှ့ၤသး ရှါရၣ်အိၣ်မဲ ဘုဘၣ်သံတဂ့ၤ တဘျီန့ၣ် ပှၤဝဲဟဲကညါတုၤဒုး ပှၤခးပာ်အုၣ်ညါမး ခွါဒိၣ်အပၢ်န့ၣ် ခွါဒိၣ်ပၢ်ရံးလီၤဖဲန့ၣ်, တုၤလၢခွါဒိၣ်အံးထီၣ်ဝဲဒၣ်ကၠဲၣ်ထံန့ၣ် ပှၤခွါဒိၣ်နာ်က့ ပၢၢ်သူၣ်ပၢၢ်သးနၤပျံၤသီၣ်တဲာ်ကဲလီၤ ဟဲကညါတုၤ ဟ့နၤ နကတဘၢဘၢညါ ပှၤကနိလံနၤ သုသ့ၣ်ခံဂၤန့ၣ် ကနိဒီးကနိ ကနိကနိတၢ်တဲဝဲပှၤခွါဒိၣ်န့ၣ်န့ၣ် ပှၤတပျုာ်တဝီသးပှၢ်ဖိခွါန့ၣ် သ့ၣ်ဘျ့ဝးဘျ့ကိးပာ်သိသီၣ်လီၤကအၢဝဲတဝီဒီတဖျၢၣ်အပူၤန့ၣ် ပှၤဒူဖိတဝီဖိပှၤကွၢ်မးတဂၤတဂၤပှၤဂံၢ်ဂူာ်မၤဘၣ်ခိၣ်သးခံနၤဧၢ, ဝဲမ့ၢ်ဘၣ်ဃးလၢတဝီသးပှၢ်တဂၤဒုး အဖိခွါဒုးတၢ်ဖးနၤယၤနၤပှၤတဂၤအံၤ သဝီသးပှၢ်ပှံၤဒီးပျဲတၢ်အံၤဒီး တၢ်အံၤယမ့ၢ်သ့ၣ်ညါလၢယဖိခွါတဂၤမၤ အၢမၤသီမၤတဘၢဘၢညါဒုး လၢအိၣ်ဖျဲၣ်လီၤခါခိၣ်သးဃံဟဲလဲၣ်လီၤသးန့ၣ် ယမၢလၢအမိၢ်ကြံးတံၢ်ကြံးသီၣ်တဲာ်ဝဲခံကုလံန့ၣ် သဝီသးပှၢ်ပှံၤတမီၢ်န့ၣ်ညါက့ ဝဲတဘျီလီၤန့ၣ်န့ၣ် နခွါဒိၣ်ဒီးန့ၣ်ကပှၤတပျ့ၤလံ တပျ့ၤတပျ့ၤတဘျီဖိလီၤ တၢ်တဲဝဲပှၤခွါဒိၣ်နာ်က့ဒုး ဆဲးခူၣ်လဲၤလိာ်က့လီၤ တၢ်မ့ၢ်သးသဝီသးပှၢ်ဖိခွါတဂၤန့ၣ် တၢ်တဲဝဲပှၤတဘျီညါဖးန့ၢ်လီၤနၤဧၢ ဘၣ်ဃးလၢပံလၢကျဲဖးဒုး တပျုာ်တၢ်ဖှဲးစံဖဲန့ၣ်ဒီး အဂၤအါကဒီးက့ၤ တၢ်ပှၤဃုဂၤနွံဂၤညါဒီး ဆဲးခူၣ်ဆဲးခူၣ်တပျုာ်တပျုာ်တပျုာ် တပှၢ်တၢၢ်ခွါဒိၣ်န့ၣ် တၢ်တဲဝဲပှၤဖီတံၢ်ခွါဒိၣ်န့ၣ်ယါနၤ တုၤလၢဖီတံၢ်ခွါဒိၣ်န့ၣ်န့ၣ် ပှၤထူတ့ၢ်ယီၤတ့ၢ်ခးပၢၢ်ဘံကဲပျၢ်ခွါဒိၣ်အကိာ်လံ ဝဲနီၢ်မူၤလ့ကွၢ်တၢ်ဒုးန့ၣ် နီၢ်မူၤလ့နာ်က့ပှၤ တၢ်ပၢၢ်သူၣ်ပၢၢ်သးနၤပျံၤသီၣ်တဲာ်က့လီၤ တဘျီဖိနၤ နီၢ်မူၤလ့ကနၣ်ဝဲအါ တၢ်ဒုးတလိၤညါလၢၤဘၣ် နတဘျီန့ၣ် နီၢ်မူၤလ့န့ၣ် ဟံးထီၣ်ဝဲသ့ၣ်နီၣ်တီၢ်ဖဲန့ၣ်ဘၣ်ဘၣ်ဖဲန့ၣ်တကုာ်န့ၣ် နီၢ်မူၤလ့အူလီၤဝဲလၢတၢ်အူတၢ်ပီန့ၣ်သု မၤလီၤဝဲနံၤနူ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 အူဖှၣ်နၤ အူလီၤအူဖှၣ်တဘျီဃီန့ၣ် အဝဲကွံာ်ဃီၤဝဲလၢ တဝီသးပှၢ်ဖိခွါတဂၤန့ၣ် ကွံာ်ဝဲဒုးတမ့ၢ်လၢကွံာ်ဝဲလၢဆူၣ်ဘၣ် တဘျီန့ၣ် အဝဲလဲၤလဲၤ အဝဲကွံာ်ဝဲဆှံ သ့ၣ်နီၣ်တကျီန့ၣ်လဲၤညါ နဲညါမးတတီၢ်ခဲတဝီသးပှၢ်ဖိခွါကိးကျၢၤခံဒီးကိးကျၢၤခံ ဖးပျဲၢ်ကိးညါမး တၢ်တဲဝဲတၢ်တဲထၢယၤ သံလီၤရီ တဝီသးပှၢ်ဖိခွါကွၢ်ခိၣ်ကွၢ်ဃၢၤ ဟ့ မတၤဂၤကွံာ်ယၤတဂၤလဲၣ် ပှၤအိၣ်ဖဲန့ၣ် ပှၤအိၣ်မၤဘှံးယုၢ်ကျါ ပှၤတတဲပိာ်တဲအါတၢ်နီတဂၤဘၣ် ပှၤပျံၤအီၤနၤဧၢ တဘျီန့ၣ်တဘျီဖိန့ၣ် ပှၤနီၢ်မူၤလ့ဒုး တမၤယံာ်မၤနီၢ်ဒီးသးယံာ်ဘၣ်နၤ တဝီသးပှၢ်ဖိခွါ ကဂဲၤဒုးအီၤဒ် အဝဲထီၣ်ကဒီးပျံၤဖဲန့ၣ်တဘိနၤ ပျံၤန့ၣ်မ့ၢ်လဲၤဟံးဖျဲၣ်သ့ၣ်ညါမးနၤ ထီၣ်ကဒီးပျံၤဖဲန့ၣ်တဘိနၤ တၢ်ကအိၣ်တထါ ရူးလီၤဝဲတၢ်အူတၢ်ပီနံၤနူနံၤနူနံၤနူ တဘျီဖိကွံာ်ကီးတပီးကျါန့ၣ် ကွံာ်ကီးဝဲတပီးကျါတဘျီဖိန့ၣ် သီၣ်ညါမးဃီဃာ်ဃီဃာ်ဃီဃာ်ပာ်အၢန့ၣ်န့ၣ် ဝ့ၢ် အဲၣ်ဒိးလၢဂုၢ်သီဘျီဖးဒိၣ်တဘိနၤဧၢ ဂုၢ်သီဘျီတဘိန့ၣ် တၢ်တဲဝဲဒိၣ်အတဒိၣ်န့ၣ် အပှၤနဲယိၤကလံၤထူၣ်လၢပှၤတ့ဝဲဟံၣ်ထူၣ်ဒ်သိးလၢယိၤကီၢ် ပှၤဟ့ၣ်လီၤ ယိၤကလံၤထူၣ်တရၢန့ၣ် ဝ့ၢ် ဟဲဘျိၣ်ညါဆွံ ဆွံနၤ ဟဲဘျိၣ်ဘျိၣ်ဘျိၣ်တဘျီဖိန့ၣ် ပှၤဘံပတၢ်အံၤဝဲတဝီသးပှၢ်ဖိခွါလံ ဘံဒီးဘံ ဘံဒီးဘံ ဘံန့ၣ် ပှၤတၢ်တဲဝဲဘံဝဲလၢဃံဃံန့ၣ် တဝီသးပှၢ်ဖိခွါန့ၣ် ဝ့ၢ် မဲာ်သးချံထီၣ်ဂီၤ မဲာ်သးချံဘူၣ်ဖျိးထီၣ်လၢခိနၤဧၢ တဘျီဖိန့ၣ် နီၢ်မူၤလ့ဟဲဂီၤညါဒုး နီၢ်မူၤလ့တဲအီၤဖျဲၣ် ကကွၢ်မးဟီဒီး နသူၣ်ဂဲၤနဖးခုဒီး နတၢ်အံၤဂုာ်နဲနတဘိလီၤ နဃ့ၢ်လီၤနသးန့ၣ်အီၤ လၢနဖးပျဲၢ်တဲတၢ်မး ဃ့ၢ်လီၤတန့ၢ်လၢၤဘၣ် တဝီသးပှၢ်အဖိခွါန့ၣ် မဲာ်ကျိၣ်ကသံဘၣ်သး နီၢ်မူၤလ့န့ၣ် မၤကဆှီလီၤဝဲတကဲး နီၢ်မူၤလ့ကွၢ်ဝဲဒီး အပှၤပှၤတဂၤအံၤ လၢညါဃ့ကညးတၢ်တမၤဝဲလၢၤဘၣ်ဒီးဆိကမိၣ် တဘျီညါအံၤ မၤဒ်ဒုး ပှၤဒ်ကကဘၣ်မၤဟးဂီၤက့ၤတၢ်အူတၢ်ပီတၢ်ဂ့ၤတၢ်ဝါတရၢန့ၣ်လီၤ. ပှၤဘၣ်မနုၤဃိလဲၣ် တၢ်ပှၤတဂၤဒုးနာ်က့ၤလီၤ. မ့ၢ်ပျၢ်က့ၤနာ်က့န့ၣ် လၢခံန့ၣ်တယံာ်တမီၢ်နၤဒ်ကဒီလီၤလီၤ. ပှၤတဘျီန့ၣ် နီၢ်မူၤလ့န့ၣ် မၤဟးဂီၤက့ၤအတၢ်အူတၢ်ပီတၢ်ကယဲၢ်မ့ၢ်တၢ်ဂ့ၤတၢ်ဝါတၢ်ပံတၢ်ကျၢၤရၢန့ၣ် နီၢ်မူၤလ့န့ၣ် မၤဟးဂီၤက့ၤအတၢ်လဲၤကၠီ ဒီးနီၢ်မူၤလ့န့ၣ်ပျၢ်က့ၤအီၤနီၤ တဝီသးပှၢ်ဖိခွါဒီးပှၤဖိရၢန့ၣ် က့ၤလၢတၢ်လီၢ်အဂၤန့ၣ် ဝဲတဘျီန့ၣ် ပှၤဒူဖိတဝီဖိဒုးသ့ၣ်ညါဝဲလၢ အူ ဖိဒိၣ်မုၣ်တဂၤအံၤကျၢၤတၢ်အူတၢ်ပီမုၢ်နၤ တဘျီန့ၣ် ပှၤဟဲကးဟဲတဲ ဟဲကးဟဲတဲန့ၣ် ပှၤဟဲကးဟဲတဲ ဟဲကးဟဲတဲလီၤဒုးတၢ်လၢပှၤဟဲကးတၢ်ကျါန့ၣ် အိၣ်ဒီးပှၤဂ့ၤတနီၤအၢတနီၤန့ၣ် နသ့ၣ်ညါတၢ်လီၤ ပှၤကညီဂၤအါ အဂၤအမံၤအမျိုး ဝဲတၢ်တဲဝဲလၢခံန့ၣ်န့ၣ် တဲထီၣ်ဟူထီၣ်သါလီၤလံ ဟူထီၣ်သါလီၤလံန့ၣ် ဒ်သိးလၢနီၢ်မူၤလ့အိၣ်ဝဲဖဲန့ၣ်တဝီဖိတဖျၢၣ်န့ၣ်အပူၤန့ၣ်န့ၣ် ပှၤကူပှၤကညီဆိးက့ဆိးကျိၤ ဆိးက့ဆါဘီ နီၢ်မူၤလ့န့ၣ် ဂုာ်ကျဲးစၢးမၤဝဲလၢအဂ့ၤကတၢၢ်က့ၤလီၤ. တၢ်တဲဝဲလၢဘီဒၣ်အကျါန့ၣ်န့ၣ် ဟဲလၢတၢ်အၢတၢ်သီက့ၤ ဒ်သိးလၢ ခွါဒိၣ်န့ၣ် ပှၤအူအီၤလိၣ်အီၤဟၢဖၢနဲသိးဒီးပှၤမိၢ်ဒၢသ့ၣ်ဂ့ၤ အပၢ်နာ်က့န့ၣ် ပှၤအူပှၤလိၣ်အီၤန့ၣ် နီၢ်မူၤလ့န့ၣ် မၤဘျါ မၤဘျါဃဲဃဲဝံၤဒီး ဟဲထီၣ်ကဒီးလၢခံန့ၣ် တၢ်မ့ၢ်သးတၢ်တဲဝဲ ပှၤအူပှၤလိၣ်ဝဲသုသ့ၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ အဝဲမ့မ့ၢ်လၢနီၢ်မူၤလ့န့ၣ် တမၤဆၢဘၣ်. နီၢ်မူၤလ့န့ၣ် အဲၣ်ဒၣ်လၢတၢ်မုာ်တၢ်ခုၣ်လီၤ. ပှၤတၢ်မ့ၢ်သးတပျ့ၤ တပျ့ၤ တပျ့ၤထီၣ်ဘးဖဲန့ၣ် 4 လါလါဒီးဆံဘူးထီၣ်ဘးလၢဒီနံၣ်ညါနၤဧၢ. ပှၤနီၢ်မူၤလ့န့ၣ် ကိးဝဲ တၢ်ဝဲဒုးစ့ၢ်တပျ့ၤဘၣ်နီၤ, တၢ်အိၣ်သးဝဲဒုး တဘၣ်ဂီၢ်ဘၣ်နၤဧၢ, တၢ်အံၤဒုးပှၤဒီဖိပၢ်ခံဂၤဒုး ယကဘၣ်က့ၤကွဲအီၤလၢ ယဒူယတဝီလၢ်သၢ. တဘျီန့ၣ် ပမ့ၢ်တဲလၢအဖုၣ်န့ၣ်ဒီး မၤသ့မၤဘၣ်လၢၤဘၣ်, တဲလီၤဝဲသးယၤခီယၤခီန့ၣ်, တဲလီၤသးယၤခီယၤခီလီၤဒ်န့ၣ် ပှၤခွါဒိၣ်ဒီးခွါဒိၣ်ကဒီးက့ၤလီၤ. ခွါဒိၣ်တဲအီၤဧၢ, နတတဲအီၤဒ့မုၣ်ဧၢ, နီၢ်ခွါမုၣ်ဧၢ, လၢနဒူနတဝီဒုးသးလဲၤအိၣ်တသ့ဘၣ်. ဘၣ်မနုၤအဃိလဲၣ်သးအံၤန့ၣ်န့ၣ်, သးမိၢ်သံတီၢ်အလီၢ်ဖဲဒုးသးကဘၣ်အိၣ်ဖဲလီၤ. အဃိန့ၣ်ဒုးသးလဲၤအိၣ်တသ့ဘၣ်. သးအၢၣ်လီၤသးမိၢ်သးအၢၣ်လီၤသးပၢ်လၢ ဖဲသးမိၢ်သးပၢ်လီၢ်မံလီၢ်ဂဲၤအလီၢ်န့ၣ် သးကအိၣ်ဖဲန့ၣ်တုၤလၢသးလီၢ်မံလီၢ်ဂဲၤလီၤက့ၤလီၤ. ပှၤတုၤလၢအဝဲတဲဝဲကၢ်မလီၤဒုဒီး နီၢ်မူၤလ့နာ်က့ဒီးမၤဘၣ်နၤ, ပှၤတဲဝဲကၢ်လီၤဒုဒီး အကွဲးတံၢ်ညီခဲလၢာ်န့ၣ်, ပှၤနီၢ်မူၤလ့န့ၣ်ဆိကမိၣ်တၢ်ယၤခီယၤခီနၤ, ပျၢ်ဖိဒီးနီၢ်မူၤလ့ခိၣ်နူာ်ပိာ်အံၤနၤဧၢ, တၢ်တဲအီၤကဲခွါဒိၣ်, မ့ၢ်ကဲန့ၣ်တမံၤဂ့ၤတမံၤဂ့ၤဒီး နဖဲအီၤခုနဖဲအီၤသံန့ၣ်ဒီး ပှၤဒူဖိတဝီဖဲန့ၣ် ဘၢၣ်စၢၤဖးယံာ်ညါ, တဲဝဲဘၢၣ်စၢၤဒုးအိၣ်ညါမး 2 နၣ်ရံၣ်ကျဲ 2 နၣ်ရံၣ်ဘျဲၣ်ညါက့ၤ, မ့ၢ်ကဲန့ၣ်မၤကဲဝံၤလီၤ လဲၤအိၣ်လၢနခုနသံလဲၤတဲဒီးနဟံၣ်နဃီလၢနဝံၤလီၤ ကကလဲၤမၤအီၤကဲနတၢ်တထံၣ် တၢ်အၢ နမ့ၢ်တဲယၤဒုးကနၣ်ဘၣ်ကဲနၤ, တဘျီဘျီန့ၣ်ဒီး အဝဲလဲၤဝဲလၢအခုအသံန့ၣ် လဲၤတ့ထီၣ်ဝဲအဟံၣ်အဃီဖဲန့ၣ်, မ့မ့ၢ်လၢဟံၣ်လီၢ်လံၤဃီလီၢ်လံၤဖံးတၢ်သၢဘ့ၣ်လးသၢခဲဒီးဃိလီၤဂ့ၤမၤဟးဂီၤလဲၤကၠီ ကၠီဒီးကပၢၤလီခီ ဒီးမ့ၢ်ဖိထံဖိန့ၣ် လဲၤဝဲလၢအခုပူၤန့ၣ်, လဲၤဝဲလၢကစၢၢ်ဖိတဖျၢၣ်အခိၣ်နၤ, ပှၤကစၢၢ်တဖျၢၣ်န့ၣ် တၢ်ပၢလဲၤပၢထီယံာ်လီၤတဲဝဲ, ပှၤလဲၤဝဲဖဲန့ၣ်တနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီနၤ, ပှၤအိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်ဖဲန့ၣ် ပှၤတၢ်တဲဝဲတဘျီန့ၣ် တထီၣ်ဘးလၢအနံၣ်န့ၣ် ထီၣ်ဘးလၢအနံၣ်တဘျီလီၤန့ၣ်န့ၣ်, ပှၤဘၣ်တနံၤန့ၣ် နီၢ်မူၤလ့တဲဝဲပှၤဖဲလဲၣ်ခွါဒိၣ်ဧၢ, အအံၤဒုးတၢ်ဆၢကတီၢ်ဒုးဘၣ်လၢသးကဘၣ်က့ၤဟးလၢသးဒူသးသဝီလံ, လၢခံလၢလာ်ဒီးမ့ၢ်ချုးဒီး ဆၢကတီၢ်မ့ၢ်ဘၣ်ဂီၤဒီးကဟဲအိၣ်ကိးနၤ, အၢနၤ, ဝဲဘျီန့ၣ်ဒီး အဝဲတဲလီၤဝဲသးဝံၤဒီး နီၢ်မူၤလ့စံၣ်လီၤက့ၤ ကၠီဒီးဝဲကျိဖိဝီၢ်ဖိထၢဖိမီၢ်ဖိန့ၣ် အဝဲက့ၤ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 တုၤလၢဖုအိၣ်လၢတဝီသးပှၢ်န့ၣ်, တဲပျးဝဲဘၣ်ဃးလၢ လဲၤထီၣ်ဟးဝဲလၢဒူလၢၢ်ခိၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဖုန့ၣ်တဲအီၤ ဖုဒုးသ့ၣ်ညါဘၣ်ဖုတဲ, နတၢ်န့ၣ်ဒုးတၢ်ဃုထၢနတၢ်ဘူၣ်တၢ်ဝံဒီးနကစၢ်ဒၣ်န့ၣ်လီၤ. ဖုဒုးမၤစၢၤလိာ်သးတသ့ဘၣ်. အဃိန့ၣ်ဒီးဖုတဲဖုကွၢ်လၢနၤဒုး နမ့ၢ်တဲပျးဖုတထံၣ်န့ၣ်ဘၣ်လီၤမး, နလဲၤတၢ်နလီၤမၢ်ဒီးတဘျုးလၢအသီညါက့ၤဒီး, အဃိန့ၣ်ဒီးဖုတဲဒီး ဆိကမိၣ်ဒီး နလဲၤအိၣ်လၢန့ၣ်ဒီး နကအိၣ်မုာ်အိၣ်ခုၣ်ဝဲက့ၤ နီၢ်မူၤလ့တဲအီၤဖု, အိၣ်မုာ်အိၣ်ခုၣ်ဒုးအိၣ်မုာ်အိၣ်ခုၣ်လီၤ. တၢ်မ့ၢ်သးပှၢ်ပှၤဒူလၢၢ်ခိၣ်ပှၤကညီဖိတရၢန့ၣ် မၤအၢမၤသီလိာ်သးအိၣ်ယံာ်မုၢ် တဒ်သိးပဒူပတဝီပအိၣ်လ့ပၢ် ပှၤတဲလိာ်သးယၤခီ ယၤခီယၤခီ နီၢ်မူၤလ့န့ၣ် ဟဲက့ၤအိၣ်ဝဲလၢဒူတဝီန့ၣ် တနံၤဝံၤတနံၤ တသီဝံၤတသီနၤ ပှၤမ့မ့ၢ်လၢခွါဒိၣ်န့ၣ် တၢ်တဲဝဲပှၢ်တဘျီညါ တၢ်သယုၢ်လီၤဒီးလံနၤဧၢ တၢ်သယုၢ်လီၤဒီးကဒီးဆ့ အပၢ်ဒီးတဲအီၤဖျဲၣ် ဖိခွါ, ဒ့မုၣ်နီၢ်မူၤလ့တဂၤန့ၣ် နကွၢ်တဂ့ၤအဘၣ်ဒီး နကွၢ်မ့ၢ်ဂ့ၤ နဘှီဒံးနၤ နညါတ့ၢ်သုဘၣ်ဒီး, ပဒိၣ်ပိာ်မုၣ်ဂ့ၤသံဒီး မ့ၢ်ဘၣ်လၢပၢ်ဖိသၣ်ခွါခါဒုး နလူၤပၢ်ချံခုဘၣ်ဘၣ်ဒီး, စ့ဒ်ဒီးသူၣ်ဂ့ၤသးဝါ နတၢ်န့ၣ်နဘၣ်ကးအဲၣ်သု နတကးအဲၣ် နမၤညါန့ၣ် ပှၤကဟံးဝဲ အပၢ်န့ၣ်ဆီၣ်န့ၢ်ကဒီးအခံတနီၤက့ၤ, တၢ်တဲအပၢ်ဧၢ, မၤတသ့မၤတဘၣ်ဘၣ် ဒီးကွၢ်ဝဲဒီး, ခွါဒိၣ်န့ၣ် တဘျီညါ ပှၤသူၣ်အိၣ်သးအိၣ်ဘၣ်ဝဲနီၢ်မူလ့က့နၤဧၢနီၤ. တဘျီန့ၣ်န့ၣ် ပှၤအိၣ်ဝဲလၢတၢ်သယုၢ်သညိ တၢ်သယုၢ်လီၤဒီးအပူၤန့ၣ် အိၣ်ဝဲန့ၣ် ခိးကွၢ်ဝဲလၢနီၢ်မူလ့န့ၣ် တၢ်ကဟဲအိၣ်ကီးန့ၣ် ခိးဝဲတနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါ တနံၣ်ဝံၤတနံၣ်န့ၣ် ခိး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 ထီၣ်ဘၣ်ဖဲန့ၣ်တနံၣ်ခံနံၣ်ဘျဲၣ်ဘျဲၣ်နၤဧၢ. အိၣ်ဘၣ်ဖဲန့ၣ် ကစၢ်သးနံၣ်အိၣ်လၢ 30 ဘျဲၣ်လံနၤဧၢ. တဘျီန့ၣ် မ့မ့ၢ်လၢနီၢ်မူလ့တခီန့ၣ် အိၣ်ဝဲအနံၤအါသီဒီးဘၣ်တနံၤတခီန့ၣ် ဖုမိၤဆိန့ၣ် အတၢ်ဟဲတဲအီၤဒီး ဖုမိၤဆိတဲအီၤဖျဲၣ် ဖုလံၤမုၣ် တမံၤဂ့ၤတမံၤဂ့ၤဒီး နခွါဒိၣ်လၢဒူလၢၢ်ခိၣ်န့ၣ် တဘျီညါတၢ်သယုၢ်လီၤဒီးမၤအီၤလၢနၤနၤဧၢ နတလဲၤထီၣ်ဟးအိၣ်ကူၣ်ကတဲမုၢ်တဲတကိးတၢ်ဒီးယၤ တၢ်တဲအီၤဒီးဖု မ့ၢ်တဲယၤန့ၣ်ဒီးသးကစးဝဲလၢသးပၢ်ဒီး စးလၢပၢ်ဒီးပၢ် တၢ်ပာ်ဝဲလၢအပၢ်အံၤလီၤဒံးဧါ. တဘျီလဲၤထီၣ်တဲလီၤဒ်ဖျဲၣ် ပၢ်ကစၢ်ဖးဒိၣ် နဖုဖးဒိၣ်တဝီသးပှၢ်ဧၢ နဆိကမိၣ်ဆိကမးဒ်လဲၣ် တဘျီညါသးကလဲၤထီၣ်ဟးကဒီးလၢဒူလၢၢ်ခိၣ်လီၤ. သးဆိကမိၣ်တဘျီညါဒ်ဘၣ်ဒီးသးဒ် မုၢ်နံၤမုၢ်သီဘၣ်လၢသးကဘၣ်သူၣ်ထီၣ်ဟံၣ်သူၣ်ထီၣ်ဃီလံအသး နသးပလၢၢ်ဘၣ်လၢတၢ်ဂ့ၤတၢ်ဝါကစၢ်တဲန့ၢ်သးအံၤန့ၣ် တၢ်တဲအီၤဖုလံၤ တၢ်လံၤမုၣ်မးတသ့မးတဘၣ်က့ၤဘၣ်ဖုတဲ ဒီးနမ့ၢ်လဲၤထီၣ်အိၣ်လၢဒူလၢၢ်ခိၣ်ဂ့ၤဃ့ဒီး ဖုတဲသးပ့ၤနီၣ်ဟဲက့ၤဟးအိၣ်ကိးကီဖုတဘျီတခီၣ်တဂ့ၤအီၤ. ဖုသးပ့ၤနီၣ်ဒုးသးပ့ၤနီၣ်ဘၣ်. တဘျီန့ၣ်နီၢ်မူလ့န့ၣ် ကၠီၣ်ဒီးဝဲထၢၣ်ဖိမိၢ်ဖိဆ့ဖိယီၤဖိဒီးဟဲဝဲဒၣ်လၢ အဝဲ ခွါဒိၣ်န့ၣ် တဘျီညါန့ၣ် ဖုဖးဒိၣ်ဟဲပိာ်အခံနၤဧၢ ဖုမိၤဆိန့ၣ် အဝဲတၢ်ဟဲပိာ်အခံန့ၣ် မ့ၢ်တဲလၢဖုန့ၣ် ဟဲဟဲတုၤ ဟဲတုၤတဘျီန့ၣ်ဒီး ပှၢ်ဖုမိၤဆိန့ၣ်တဲဝဲဒၣ်ခွါဒိၣ်န့ၣ် တဲဝဲသ့သ့ဘၣ်ဘၣ်နီၤ ပှၢ်ခွါဒိၣ်နာ်က့န့ၣ် ပာ်လီၤသးမုၢ်မုၢ်နီၢ်နီၢ်က့လီၤ. တဘျီန့ၣ်သုသ့ၣ်န့ၣ် တၢ်တဲဝဲပှၢ် နအပၢ်န့ၣ် ကံၤန့ၢ်ဝဲအစုနၤ ပှၤသးပှၢ်လၢဘျီမၤလၢတၢ်တ့တၢ်ဖျီသီဆ့ကၤဝါဘၣ် ပာ်ကံၤစုဝံၤလီၤ. နအပၢ်န့ၣ်ကံၤန့ၢ်အစုန့ၣ် နဒီးဖုဖးဒိၣ်န့ၣ် ဝဲဖုဖးဒိၣ်န့ၣ် တၢ်တဲဝဲတုၤလၢအတၢ်ကံၤန့ၢ်အစုဝံၤ သုသ့ၣ်ခံဂၤဒီး ပှၤအီၣ်န့ၢ်အမူးဖဲန့ၣ် 7 သီနၤ ပှၤအမူး 7 သီနာ်က့န့ၣ် ပှၤတမ့ၢ်လၢသုသ့ၣ်အီၣ်သူဘဲဟီၣ်ဘီဘဲဘၣ် မၤဆိၣ်ဖိဆီဖိ အိၣ်ဒၣ်အီသကိးသံး တဲသကိးတၢ် ဖုဖးဒိၣ်န့ၣ်အိၣ်ဒီးဖဲန့ၣ်ထီၣ်ဘး 7 သီဝံၤန့ၣ် ဖုဖးဒိၣ်ဖုမိၤဆိန့ၣ်ဟဲက့ၤနၤ ဟဲက့ၤလီၤဒုးနီၢ်မူလ့တဘျီညါဒုးအိၣ်ဒီးဝၤလံ အဝဲတၢ်တဲဝဲအိၣ်ဝဲဒၣ်ဝၤန့ၣ် နဖံးတၢ်မၤတၢ်အိၣ်ဝဲလၢတၢ်မုာ်တၢ်ခုအပူၤန့ၣ် အိၣ်ဝဲထီၣ်ဖဲန့ၣ်ထီၣ်ဘးကဒီးလၢအနံၣ်နၤ ထီၣ်ဘးလၢအနံၣ်လီၤဒုး ပှၤအပၢ်သးပှၢ်တၢ်နၤတၢ်သံ ဒၣ်ဟုအီၤနၤ ပှၢ်တဘျီန့ၣ်ခွါဒိၣ်န့ၣ် တၢ်တဲဝဲတုၤလၢအပၢ်သံဒၣ်ဟုအီၤန့ၣ် ပှၢ်ဖးပျဲၢ်မၤတဘၣ်ဘၣ် ဖးပျဲၢ်ဟီၣ်ဝဲန့ၣ် ဟီၣ်ဝဲလၢတၢ်သူၣ်အုးသးအုးတၢ်မဲာ်ထံမဲာ်နိအပူၤန့ၣ် တဘျီန့ၣ်ဒီး မ့မ့ၢ်လၢနီၢ်မူလ့ခီန့ၣ်ဒီး ဘၣ်ဟ့ၣ်ဂံၢ်ဘါဝဲဒၣ်ဝၤခွါဒိၣ်န့ၣ် တၢ်တဲအီၤကၠီဧၢ ပှၤဖုပှၢ်အုၣ်မၤတသ့မၤတဘၣ်ဘၣ်ကၠီ ဟဲအိၣ်တၢ်လၢဒူလၢၢ်ခိၣ်အံၤဒီးမၤတဘၣ်ဘၣ် ပှၤဟဲဝံၤဒီးပှၤက့ၤလီၤ. အဃိန့ၣ်ဒီးအိၣ်လၢနၤဒီးယၤပအိၣ်တ့ၢ်လၢတၢ်လီၢ်ခံန့ၣ်ဒီး ပတဘၣ်အိၣ်လၢတၢ်သူၣ်အုးသးအုးအပူၤဘၣ် အဝဲတဲဟ့ၣ်ဂံၢ်ဘါဝဲအဝၤန့ၣ် တဲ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 ဝဲန့ၣ်ဒ်လၢညါလၢပျၢၤလၢအဝဲမံမီၢ်ပျီၢ်သီလၢထံၣ်ဖုၣ်ထံၣ်ဆိဝဲလၢညါလၢ နတၢ်မံမီၢ်လၢအတၢ်တဲအီၤလၢ အဝဲခွါဒိၣ်န့ၣ် အပၢ်ကသံ အပၢ်ကသံဒီးကဟ့ၣ်ဂံၢ်ဘါဝဲကန့ၣ်ကန့ၣ်န့ၣ် လဲၤဝဲအသးဒ်သိးဒီးမံမီၢ်ပျီၢ်သီဝဲက့ၤလီၤ တၢ်မ့ၢ်ကဲထီၣ်သးန့ၣ် တဘျီန့ၣ်နီၢ်မူလ့န့ၣ် ဟ့ၣ်ဂံၢ်ဘါဝဲဒၣ်ခွါဒိၣ်န့ၣ် ခွါဒိၣ်ဒီးမၤဘၣ်နၤ ခူၣ်လီၤဘါဘၢမၤဂ့ၤမၤဝါဝဲအပၢ်ဝံၤန့ၣ်ဒီး အိၣ်ဝဲဒၣ်မၤဝၤခံဂၤန့ၣ် နအိၣ် ဝဲတၢ်ဆၢကတီၢ်န့ၣ် တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီန့ၣ် ပှၢ်သုသ့ၣ်န့ၣ် ဖံးအီၣ်မၤအီၣ်ဝဲအဆၣ်န့ၣ် နဒီးမၤဝၤခံဂၤန့ၣ် အတၢ်လဲၤထီၣ်လဲၤထီဂ့ၤမး န့ၢ်ဘုန့ၢ်ဟုန့ၣ် တ့ထီၣ်ဝဲဘုဖီ မၤပာ်ဝဲဘုန့ၣ် ဒီးဝဲဒၣ် မၤပာ်ဝဲအဘုအီၣ်ဝဲမ့ၢ်လၢလၢ 2 နံၣ် 3 နံၣ် 3 နံၣ် 4 နံၣ်အဂီၢ်ဒီး ကပတုာ်ဖဲအီၣ်ခုဖဲအီၣ်သံကန့ၣ်မး ပှၢ်သုသ့ၣ်ဒီးမၤဝၤခံဂၤန့ၣ် တၢ်တဲဝဲမၤတၢ်ဆူၣ်မး နီၢ်မူလ့န့ၣ် အဝဲအိၣ်ဝဲလၢတၢ်သူၣ်ခုသးခု တၢ်သူၣ်ဖှံသးဖှံအပူၤ တနံၤဝံၤတနံၤ တသီဝံၤတသီန့ၣ် ထီၣ်ပှၤဒ်န့ၣ်တဘျီဖိလံဖိဒိၣ်ဒံးဘၣ် ဒီးပမ့ၢ်ဘၣ်တဲကဒီးလၢ တဝီသးပှၢ်ဖိခွါတဂၤန့ၣ်သု စးထီၣ်တခီမ့ၢ်လၢအံးလီၤဝဲသးဒီး ခွါဒိၣ်ဝံၤန့ၣ် ဖဲန့ၣ်ထိးဘၣ်ဝဲအပၢ်တဘျီန့ၣ်သု တၢ်တသီခံသီအတီၢ်ပူၤန့ၣ် အပၢ်န့ၣ်တုၤလၢဆါဘျါဝဲမူးမူးနီၢ်နီၢ်န့ၣ် ပှၢ် အပၢ်န့ၣ်သးထီၣ်နၤဧၢ အပၢ်န့ၣ်သးထီၣ်န့ၣ် တၢ်တနံၤန့ၣ် အပၢ်တဲအီၤ ဝဲဖိခွါလီၤတူၢ်သံမိၢ် ဝံၤဒီးမဲာ်တရ့ဆါပီၢ်မဲာ်သး မ့ၢ်ဘၣ်ဃးလၢနၤအံၤတုၤမးလၢ နစုတုၤခီၣ်တုၤမးလၢကလိၤန့ၣ် စးထီၣ်မုၢ်တနံၤဒီးခါဆူညါန့ၣ် နၤဒ်ယတပာ်နၤလၢယဖိခွါလၢၤဘၣ်, ယတကိးနၤလၢဖိခွါလၢၤဘၣ်, ယကမီဟးလီၤက့ၤနၤလီၤ ဒူပူၤတဝီပူၤန့ၣ် အိၣ်လၢၤတဂ့ၤ, နၤဒီးနပျဲၢ်ဖိဘီၣ်ဖိလၢသုနးသံတရၢန့ၣ် ဟးထီၣ်က့ၤမ့ၢ်ယံၤ, ပှၤပၢ်န့ၣ်မီၢ်ဃံးမီၢ်လဲအီၤနၤဧၢ. တဘျီန့ၣ်ဒီး မ့မ့ၢ်လၢတဝီသးပှၢ်ဖိခွါန့ၣ်ဒီး ပှၤတၢ်တဲဝဲ လၢနကိာ်ခီန့ၣ် ပှၤဝဲကွၢ်ဝဲအပၢ်တပိာ်မုၣ်အါဘၣ်နၤဧၢ. ဒွးလီၤဝဲသးတဘျီညါဒီး မ့ၢ်ကဲန့ၣ်ဒီး ယကဘၣ်ဟးဝဲလီၤ, ယကဟးဒူသဝီခိၣ်ဃၢၤအဂုၤအဂၤလီၤ, အိၣ်လၢသဝီဖိတမုာ်လၢၤဘၣ်. ကွဲထီၣ်လီၤဝဲသးဒီးခံအပှၤပျဲၢ်အဘီၣ်မ့ၢ်တၢ်ပိာ်အခံမုာ်ဘၣ်တမုာ်ဘၣ်သ့ၣ်ညါဘၣ်နီၤ. တဘျီန့ၣ် ဖးပျဲၢ်ကၠီဒီးဝဲဒၣ်ထၢၣ်ဖိမိၢ်ဖိတဖျၢၣ်က့ၤ, လၢဆ့ကူဆ့ကၤန့ၣ် အိၣ်တဘ့ၣ်ခံဘ့ၣ်က့ၤ. တဘျီန့ၣ် အဝဲထွဲထီၣ်ဝဲလၢသဝီဃၢၤဒီးလီၤမးနီၤ, ပှၤန့ၣ် အဝဲလဲၤဒီးလဲၤ လဲၤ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  တနံၤဝံၤတနံၤ တသီဝံၤတသီ ပမ့ၢ်တဲလၢအဖုၣ်န့ၣ် ပှၤလဲၤဝဲထီၣ်ဘးဒီဒီလါညါနၤဧၢ. အဝဲလဲၤ လဲၤတၢ်န့ၣ်နံၤအါသီအါဒီး လဲၤတိဝဲလၢသဝီဖဲန့ၣ်တဖျၢၣ်နၤ တၢ်တဲဝဲ. ပှၤလဲၤတိဝဲဖဲန့ၣ်သဝီတဖျၢၣ်ပူၤန့ၣ် ပှၤလဲၤမၤလီၤသးကညီၤသးသ့ယံာ်လီၤနၤဧၢ. လဲၤတဲလီၤဝဲသးကၠါန့ၣ် ကၠါန့ၣ်ဒ်သိးလၢ သးဝဲန့ၣ်သးမ့ၢ်တၢ်ပှၤဖိၣ်ဃဲဆၢခိၣ်ဖိၣ်ဃဲလီၤမိၢ်ဟံၣ်တအိၣ်ဃီတအိၣ်ဘၣ်, လဲၤတုၤဖဲန့ၣ်မံဘျီန့ၣ်န့ၣ် လၢသဝီတဖျၢၣ်နၤပူၤဒီး အိၣ်ဒီးဖုသးပှၢ်တဂၤက့ၤ. ဖုသးပှၢ်တဂၤန့ၣ် ကဘၣ်လၢနံၣ် 70 ဘျဲၣ်လံနၤဧၢ. ဖုသးပှၢ်တဂၤန့ၣ် ထံၣ်ဒီးလၢဒီးသးကညီၤဘၣ်ဝဲန့ၣ်, တၢ်ဖုလံၤ, မ့ၢ်ကဲန့ၣ်တမံၤဂ့ၤတမံၤဂ့ၤဖုတၢ်ဧၢ, နလဲၤအိၣ်ဒီးဖုဂီၢ်, တဘၣ်နီတမံၤဘၣ်, ပာ်ဒံးပာ်ဖိက့ၤလၢနၤန့ၣ်. တၢ်တဲဝဲဖုသးပှၢ်တဂၤန့ၣ် အဒံၣ်အဖိတအိၣ်နီတဂၤက့ၤဘၣ်နၤဧၢနီၤ, လၢကစၢ်သွံၣ်ကစၢ်ထံန့ၣ်. တဘျီန့ၣ် အဝဲသဝီသးပှၢ်ဖိခွါတဂၤန့ၣ်လဲၤအိၣ်ဝဲဒၣ်ဒီး ဖုသးပှၢ်ဖဲန့ၣ်တဂၤန့ၣ် အိၣ်ဝဲဖဲန့ၣ်, ဝါ သးဂ့ၤမးနၤဧၢ, ပာ်ဖျါထီၣ်ဒီးသးဂ့ၤန့ၣ်. ဝဲလဲၤအိၣ်ဝဲဖဲန့ၣ်ဝံၤတဘျီန့ၣ် နဖံးတၢ်မၤတၢ်လၢဒူဖိသဝီဖိန့ၣ် မၤစၢၤပှၤဒူဖိသဝီဖိတၢ် မ့ၢ်ဝံထံဝံနိဝံသ့ၣ်မုၣ်ဃိးဝးဝံဘုဝံဟုန့ၣ်, အဃိန့ၣ်ဒီးပှၤနၤပှၤအဲၣ်ဘၣ်အီၤဒီဒီတဝီလီၤနၤဧၢ, တဝီသးပှၢ်ဖိခွါတဂၤန့ၣ်. တဘျီန့ၣ်လဲၤအိၣ်ဝဲဖဲန့ၣ်ထီၣ်ဘးတဘျုးလၢ်လါညါက့ၤ, ဘၣ်တနံၤတခီန့ၣ် တဝီအဝဲဖုသးပှၢ်န့ၣ်ကွၢ်ဒီး ပှၤဖုလံၤတဂၤဒီး ကနၣ်လီၤမ့ၢ် ပှၤဟ့ၣ်ပှၤသူၣ်ဂ့ၤသးဝါ, တဘျီန့ၣ် ကိးဝဲဒၣ်ဖုလံၤန့ၣ် ဝဲဖုလံၤ, ခါမ့ၢ်ဟံးဟဲလၢဖုအိၣ်လၢစဲးဖိနၤ, လဲၤဆ့ၣ်နီၤချံလီၤခီမုၢ်နီၤ. တဘျီန့ၣ်န့ၣ် ဖုသးပှၢ်န့ၣ်တဲအီၤ ကလဲၤဖုလံၤ, ပှၤဖုဒုးဖုကွၢ်လၢနၤဒုး နမ့ၢ်ပှၤလၢသူၣ်ဆါသးဆါသူၣ်ဂ့ၤသးဝါတဂၤလီၤ. အဃိဒုးဖုဒုးအဲၣ်ဒိးမၤလိနၤလၢတၢ်ကူၣ်ဘၣ်ကူၣ်သ့တမံၤနၤ, မ့ၢ်သူၣ်အိၣ်သးအိၣ်မၤလိကဖုတဲ တၢ်တဲအီၤဒီးဖုတၢ်ကူၣ်ဘၣ်ကူၣ်သ့မတၤလီၤ သးဝဲဒုး သးတကျၢၤတၢ်ကူၣ်ဘၣ်ကူၣ်သ့ဘၣ်. တၢ်ကူၣ်ဘၣ်ကူၣ်သ့ဒုးနမ့ၢ်ဒံးတၢ်ဂုၤအဂၤဘၣ် ဖုတဲ ဖုဒုးအဲၣ်ဒိးမၤလိနၤလၢတၢ်အူတၢ်ပီနၤဧၢ. ဟါ, တၢ်အူတၢ်ပီန့ၣ်ကဲမနုၤလီၤဖု. ဖုဒုးတဲပျးနၤတသ့ဘၣ်, တုၤလၢနမ့ၢ်မၤလိဘၣ်ဒီးနဒုးယၤဘၣ်လီၤ. ဒီးမ့ၢ်ကဲန့ၣ် ဖုဒုးနမ့ၢ်အဲၣ်ဒိးမၤလိပှၤဒုး ပမၤလိဝဲသ့. တဘျီန့ၣ် ပှၤတၢ်တဲဝဲဖုသးပှၢ်န့ၣ် အတၢ်မၤလိပျးလံနၤဧၢ. ပှၤဖုသးပှၢ်န့ၣ် မၤလိပျးတၢ်ကူၣ်ဘၣ်ကူၣ်သ့န့ၣ် တမျိုးဝံၤတမျိုး တမျိုးဝံၤတမျိုး တမျိုးဝံၤတမျိုးန့ၣ် နတဲဝဲတဘျုးလၢအမျိုးယဲနၤဧၢ. ပှၤဖုသးပှၢ်တၢ်န့ၣ်ဒုး သရၣ်ဖးဒိၣ်ဒီတဂၤညါက့ၤ ပှၤမံၤဟူသၣ်ဖျါတဂၤယံလီၤနၤဧၢ, တၢ်မ့ၢ်သးတကိးဖျါဝဲမံၤအသးဘၣ်. ဖုသးပှၢ်တဂၤန့ၣ် မၤလိပျးလၢတၢ်အူတၢ်ပီတၢ်ကူၣ်ဘၣ်ကူၣ်သ့န့ၣ် ပှၤလၢာ်ကၠီဖဲကလ့ဒ်သိးလၢ ဖုသးပှၢ်သ့ၣ်ညါဝဲအသိးန့ၣ် ဖုသးပှၢ်မၤလိပျးလၢာ်ကၠီ တဘျီန့ၣ် ဖုသးပှၢ်န့ၣ် ဟ့ၣ်အီၤဒီးကသံၣ်တခိၣ်နၤ, ဖုသးပှၢ်ဆဲးန့ၢ်အီၤကသံၣ်တခိၣ်န့ၣ်, ပှၤဖုသးပှၢ်ဆဲးန့ၢ်အီၤကသံၣ်တခိၣ်န့ၣ် ဖုသးပှၢ်တဲအီၤကဲဖုလံၤဧၢ, ဖုဒုးဖုဆဲးန့ၢ်နၤကသံၣ်တခိၣ်ဒ်န့ၣ် ဖးန့ၢ်လီၤ. ဒ်သိးလၢ နမ့ၢ်တအိၣ်လၢတၢ်ဒူတၢ်ကိၢ်တၢ်အၢတၢ်သီန့ၣ် ဒ်သိးဒီးနတြီဆၢနသးကန့ၢ် နတြီဆၢပှၤဒူဖိတဝီဖိကန့ၢ်န့ၣ် ဖုဒုးဆဲးန့ၢ်နၤကသံၣ်တခိၣ်ဒီး ကဲဝဲဒၣ်ဘီၣ်သိၣ်သဒံနၤဧၢ, ဘီၣ်သိၣ်ဘၣ်ဃးလၢဘီၣ်သိၣ်တကပၤနၤဧၢ. အဃိန့ၣ်ဒီး ဖုတဲ ဖုန့ၣ်ကရူးပျးနၤအိၣ်ဒၣ်တၢ်အူတၢ်ပီက့ၤလီၤ. နမ့ၢ်န့ၢ်ဒၣ်တၢ်အူတၢ်ပီလီၤဒ်န့ၣ် နဘျိးဒီးနသးန့ၣ် နကဲထီၣ်ဘီၣ်သိၣ်လီၤ. ဒီးတၢ်မ့ၢ်သးတုၤလၢနကဲထီၣ်ဘီၣ်သိၣ်န့ၣ် နသးန့ၣ်ဒ်သိးဒီးပှၤကညီလီၤ. အဃိန့ၣ် နကဖျဲး နကဆှါ နကဒူ နကကိၤ နမၤတၢ်ကသ့ဒီဒူၣ်ညါ, ဒ်သိးလၢတၢ်အၢတၢ်သီမ့ၢ်ဟဲမၤဘၣ်ဒိဘၣ်ထံးနပှၤဒူဖိတဝီဖိန့ၣ် နတြီဆၢကန့ၢ်, နဟးလၢခူပူၤပှၢ်ပူၤန့ၣ် နမ့ၢ်တအိၣ်ဒီးတၢ်ဒူတၢ်ကိၢ်လၢအဒူနာ်က့န့ၣ် နတြီဆၢလီၤနသးသမူကန့ၢ်ဖုတဲ. ဖုသးပှၢ်န့ၣ် ထဲပျးထဲန့ၣ်တၢ်လၢအဂ့ၤတကပၤလီၤ. တပျးမ့ၢ်န့ၣ် ဖုသးပှၢ်တဲအီၤကဲဖုလံ ဘၣ်ဃးလၢတၢ်အူတၢ်ပီကသံၣ်တခိၣ်အံၤလၢဖုဆဲးန့ၢ်နၤဒ်န့ၣ် အတၢ်ဒုးတၢ်ထုအိၣ်က့ၤလီၤ. ဖုဆဲးန့ၢ်နၤသီသီ, နဘၣ်ဃးလၢနမိၢ်သးအီၣ်လၢတၢ်သွံၣ်တၢ်သွ့တၢ်ညၣ်သံသိတၢ်တရၢန့ၣ် ဖုတဲနကဘၣ်ဒုးအီၤမ့ၢ်န့ၢ်, တုၤလၢနဒုးအီၤမ့ၢ်န့ၢ်လံတဘျီဒ်န့ၣ်, တဘျီဒ်အီၣ်မ့ၢ်လံ, ထံဆးလီၤ. အဃိန့ၣ် ဖဲနသးဃ့အီၤအခါန့ၣ် ဖုတဲ ဟးအီၣ်လၢတၢ်ဂုၤတၢ်ဂၤ, အီဒ်သိးလၢထံသ့ၣ်တၢ်ဆံၣ်ထံသ့ၣ်လၢကိၣ်ဖိနီၢ်ဖိမ့ၤဖိထံဖိ ဘၣ်ဃးလၢတၢ်သွံၣ်တၢ်သွ့တၢ်နါဆံးန့ၣ် မၤဘူၣ်နီတစဲးတဂ့ၤ. တုၤလၢနထဲနသးမ့ၢ်န့ၢ်တဘျီန့ၣ် လၢခံန့ၣ်အန့ၣ်လီၤ. နမ့ၢ်မိၢ်သးအီၣ်ထဲလဲၣ်ထဲလဲၣ်နာ်က့ နထဲနသးန့ၣ်လီၤ. တဘျီန့ၣ် ပှၤဖုသးပှၢ်န့ၣ် တဲလၢတၢ်သိၣ်တၢ်သီဝံၤန့ၣ်နီၤ အဝဲအိၣ်ဒီးဖုသးပှၢ်န့ၣ် ပှၤအိၣ်ဒီးအိၣ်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 ဝဲပှၢ်နံၣ်ယံာ်လၢအါလီၤဒီး ဖုသးပှၢ်န့ၣ် သးပှၢ်လီၤ ဖုသးပှၢ်သံနီၤ. ပှၤဖုသးပှၢ်သံလီၤဒီး ပှၤဝဲအိၣ်တ့ၢ်ဖဲန့ၣ် တဝီသးပှၢ်ဖိခွါတဂၤန့ၣ် အိၣ်တ့ၢ်ဖဲန့ၣ် အိၣ်ဝဲဖဲန့ၣ် တဝီတဖျၢၣ်ပူၤန့ၣ် ပှၤဒူဖိတဝီဖိ ပှၤအါဂၤပှၤအဲၣ်ဘၣ်ဒီး တဘျီန့ၣ်ဒီး ပှၤပာ်ထီၣ်လၢတဝီသးပှၢ်န့ၣ် ပှၤပာ်ထီၣ်လၢတဝီသးပှၢ်န့ၣ် အဝဲအိၣ်ဝဲလၢတဝီသးပှၢ် အိၣ်ကဲဝဲတဝီသးပှၢ်ဖဲတဝီတဖျၢၣ်န့ၣ်အပူၤန့ၣ် ပှၤဒူဖိတဝီဖိန့ၣ် တၢ်တဲဝဲပှၢ်ပှၤဒိးသန့ၤသးလၢတဝီသးပှၢ်လီၤ. ပှၤတကိးဖျါဝဲမံၤအသးဘၣ်န့ၣ် တဘျီညါဒီး ပကကိးလၢတဝီသးပှၢ်လီၤ. အိၣ်ပှၤလၢပကတဲယၤလဲၣ် အဝဲဒၣ်မ့ၢ်ဘၣ်ဃးလၢပှၤဆိးက့မံနီၤဆိးက့ဆါဘီန့ၣ် ပှၤလဲၤလၢတဝီသးပှၢ်ဖဲန့ၣ်တဂၤန့ၣ်အိၣ်န့ၣ် ပှၤတဝီသးပှၢ်န့ၣ် မၤဘျါဝဲလၢကၠီနီၤ ပှၤဝဲအိၣ်ဝဲနံၣ်ယံာ်လါအါဒီးန့ၢ်အမါဖဲန့ၣ်တဂၤက့ န့ၢ်ကဒီးဒီးအမါဖဲန့ၣ်တဂၤန့ၣ်နီၤ ပှၤကံၢ်စုဖျီၣ်မူမူနီၢ်နီၢ်လီၤ. ခီဖျိလၢပှၤကံၢ်စုဖျီၣ်မူမူနီၢ်နီၢ်အဃိန့ၣ်ဒီး ဒ်သိးလၢအကသံၣ်ကသီသ့ၣ် အတၢ်ဂ့ၤတၢ်ဝါလၢအိၣ်ဒီးတရၢန့ၣ်န့ၣ် အတၢ်တဟးဂီၤဘၣ်နီၤ တၢ်အူတၢ်ပီတရၢန့ၣ် မ့မ့ၢ်ဒ်သိးလၢ မ့ၢ်တကံၢ်စုဖျီၣ်သးမၤဂ့ၤမၤဝါဘၣ်သး ထံၣ်တၢ်မၤတၢ်ယါန့ၣ်ဒုး အတၢ်တရၢန့ၣ်ဟးဂီၤယဲလီၤနၤဧၢ. ခီဖျိလၢပှၤမၤန့ၢ်အီၤမူမူနီၢ်နီၢ်အဃိန့ၣ်ဒီး အတၢ်တဟးဂီၤဘၣ်. ဒီးပမ့ၢ်ဘၣ်တဲကဒီးလၢ နီၤ အဝဲနီၢ်မူလ့ဒီးခွါဒိၣ်န့ၣ်သ့ အိၣ်ဝဲဖဲန့ၣ်န့ၣ်လၢ အခုပူၤသံၣ်ပူၤန့ၣ် နီၤ ပှၤမၤဘုမၤဟုန့ၣ်န့ၢ်ဂ့ၤဂ့ၤမးနီၤ တနံၤဝံၤတနံၤ တလါဝံၤတလါ ပှၤထီၣ်ပှၤဝဲတၢ်နံၤယံာ်လါအါလီၤန့ၣ်နီၤ အဖိန့ၣ်အိၣ်မးတဂၤ မ့ၢ်တဲလၢအဖုန့ၣ် အဖိအိၣ်တဂၤန့ၣ် နီၤ တၢ်ပိာ်ခွါဖိ ဒီးမၤဝဲခံဂၤန့ၣ်ဃူဂ့ၤမး အဖိပိာ်ခွါဖိတဂၤန့ၣ် ကိးန့ၢ်အမံၤလၢဖးလ့ဒိၣ် ဖးလ့ဒိၣ်နီၤ. အဝဲတၢ်တဲဝဲဖးလ့ဒိၣ်န့ၣ် ဖဲန့ၣ်အခါဒုး အိၣ်ဒုးအိၣ်လၢအနံၣ်လံနီၤ ပှၤတတဲဖျါဝဲဘၣ်. တၢ်မ့ၢ်သးပှၤတဲဝဲအိၣ်လၢအနံၣ်လံ အိၣ်တနံၣ်လံနီၤ ပှၤခွါလ့ဒိၣ်န့ၣ်နီၤ ပှဲၤဂံၢ်ပှဲၤဘါတဃိးမိၢ်ဃိးပၢ်ဘၣ် တအီၣ်က့ၤက့ၤဆီဘၣ်. ဒ်သိးမုၢ်မ့ၢ်ဘၣ်မံဘၣ်ဂဲၤဒၣ်ဝဲမံ မုၢ်မ့ၢ်ဘၣ်ဂဲၤထၢၣ်ဒၣ်ဝဲဂဲၤထၢၣ် အိၣ်ဒၣ်တၢ်တရၢန့ၣ်လီၤ. ဒီးတဘျီန့ၣ်န့ၣ် လၢတဝီပူၤတခီန့ၣ်သ့ လၢတဝီသးပှၢ်လၢအဝဲအဲၣ်ဘၣ်ဝဲဒၣ် ခွါဒိၣ်တဂၤန့ၣ် အဝဲအိၣ်အိၣ်ဒီးတုၤလၢတၢ်နံၣ်ယံာ်လါအါဒီး ကစၢ်နာ်က့သးပှၢ်ထီၣ်က့ၤလီၤ. ကစၢ်သးပှၢ်ထီၣ်လီၤန့ၣ်ဒီး အဝဲထွဲထီၣ်တဝီသးပှၢ်န့ၣ် ထွဲထီၣ်တဝီသးပှၢ်န့ၣ် မၢက့ၤဝဲဒၣ်အဖိခွါဖဲန့ၣ်တဂၤ အဖိခွါဖဲန့ၣ်တဂၤန့ၣ် ထီၣ်ဒံၣ်ထီၣ်ဖိကဒီးက့ၤ အိၣ်ဒီးအဖိအမါက့ၤ အိၣ်ဒီးအဖိအမါန့ၣ် အဖိန့ၣ်တၢ်တဲဝဲအိၣ်တဘျုးဂၤညါလၢအကျါန့ၣ် အိၣ်ဒၣ်ဒီးအဖိမုၣ်ဖိတဂၤက့ၤ အဖိမုၣ်ဖိတဂၤန့ၣ် ကအိၣ်ဒၣ်ဖဲန့ၣ် တနံၣ်က့ၤလီၤ. ဝဲတဘျီန့ၣ်ဒီး တၢ်တဲဝဲသုသ့ၣ်န့ၣ် အိၣ်ဃူအိၣ်ဖိးလီၤ တထံၣ်ဝဲတၢ်ကီတထံၣ်ဝဲတၢ်ခဲဘၣ်. အိၣ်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 တၢ်န့ၣ် နပှၤဘၣ်ဆံးယံာ်ဆံးမီၢ်ကဒီးလဲၣ် နပှၤဒူဖိတဝီဖိန့ၣ် အိၣ်ကဒီးဝဲတဒၢက့ၤ ပှၤဒူဖိတဝီဖိန့ၣ် အိၣ်ကဒီးဝဲတဒၢလီၤန့ၣ်န့ၣ် ဘုၣ်ထိၣ်ဘုၣ်ဆီ ဘုၣ်ထိၣ်ဖီၣ်ဆီအါက့ၤနၤလၢတဝီဖိတဒၢန့ၣ် နပှၤဟံၣ်တဒၢန့ၣ် မၤသးလၢအထီၣ်န့ၢ်အတၢ်အိၣ်လၢယဲၢ်ဒုဃုဒု အဆီန့ၢ်အတၢ်အိၣ်လၢအဘ့ၣ်လၢအဆံ အထီၣ်န့ၢ်အတၢ်အိၣ်တဘျုးလၢအဒုက့ၤ အကျီၢ်န့ၢ်အတၢ်အိၣ်တဘျုးလၢအဒုက့ၤ သၢဒုလွံၢ်ဒုညါက့ၤ ပှၤန့ၣ်မၤသ့အီၤသ့ယံာ်လီၤတစဲးဖိတမုာ်အဃိန့ၣ် ဘၣ်တနံၤန့ၣ် အဝဲဘၣ်လၢကစၢ်န့ၣ်တအိၣ်ဘၣ်. ဘၣ်လၢကစၢ်တအိၣ်ဘၣ်ဒီး ကစၢ်ကလဲၤဝဲလၢခုးလၢသံၣ်ဒီး အဒၢးန့ၣ်အိၣ်ဝဲဒံၣ်ဖိဖိလံၤတရၢန့ၣ် အဖိဒုမုၣ်ကနီၤဖိသၣ်ခွါလံ လၢမုၢ်နၤခီန့ၣ် တၢ်တဲဝဲပှၤ အထိၣ်ဖိဆီဖိလၢဘၣ်လၢဖးဖီမုၢ်ခါန့ၣ်သ့ အထိၣ်ဖိဆီဖိန့ၣ် ကတၢၢ်ထံနၤဧၢနၤ ဝါ အသီၣ်ညါမး ပံပံအီၤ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 ငီငါဒီးထိၣ်အီၤထွံၣ်အီၤထီၣ်ထွံၣ်မီၤထီၣ်ကၢဘၣ်ဖဲန့ၣ် သုသ့ၣ်အိၣ်ဝဲန့ၣ် ဘူးလၢတဝီနၢ်ပၤထံတဘျီလၢပှၢ်ပူၤကတီၢ်ထံတဘျီဖိနၤ အဝဲတၢ်တဲဝဲဒၣ် အဖိဖဲန့ၣ်တဂၤန့ၣ်အကျါန့ၣ် တၢ်ဖိဖဲန့ၣ်တဂၤဖိသၣ်ခွါယဲၢ်လံနၤ နံၣ် 10 ဘျဲၣ် သးသ့ၣ်ညါတၢ်စုစဲးစုထွဲလံမး ကွၢ်လီၤဝဲလၢ ဒီးဖးလၢန့ၣ် အဝဲဖုမၤဆၢဖုနၤ ပှ့ၤထံၣ်ဝဲတၢ်သူယုၢ်ဖဲန့ၣ်ဒုနၤ တၢ်သူယုၢ်ဖဲန့ၣ်ဒုန့ၣ် အတၢ်ဆိလီၤခိၣ်န့ၣ်သီၣ်ညါမး မ့မ့ၢ်လၢထိၣ်ဖိဆီဖိအဂုၤအဂၤသ့ၣ်တဖၣ်န့ၣ် သီၣ်ညါမး ပံအီၤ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 န့ၣ် ဝဲတၢ်ပိာ်ခွါဖိဖဲန့ၣ်တဂၤန့ၣ် အဝဲကွၢ်လီၤဝဲန့ၣ် တဲဟူတၢ်တဘူၣ်ဘၣ်နၤ ပျံၤဝဲဒၣ်န့ၣ် စုကနီၤခီၣ်ကနီၤထံၣ်ဝဲတၢ်သူသူတဒုန့ၣ် ဆၢထၢၣ်ပှဲၤယုၢ်ဖဲန့ၣ်ဒီးဖးလၢန့ၣ် တဘျီဖိဒၣ်တၢ်လီၤ မၤနၤအီၣ်ဒၣ်ဝံၤလီၤဒုး မုၢ်ဆ့ၣ်လီၤန့ၣ် မုၢ်ဆ့ၣ်လီၤ တၢ်ပိာ်ခွါတဂၤန့ၣ် ဟဲလီၤကွၢ်ဝဲဒၣ်ကစၢ်ကျီမံဧၢ, နဖုသံပျီၢ်ကီကွၢ်ဝဲအထီၣ်မိၢ်ပှၢ်ဖဲန့ၣ်တဒုန့ၣ်, အတၢ်သွံၣ်ကပြုၢ်ပာ်ဒၣ်ဝဲဒၣ်, ကွၢ်ဒီး အထီၣ်တဒုဒၣ်တၢ်လီၤဆီက့ၤ, အဖံးအညၣ်ဒ်အိၣ်ခဲလၢာ်လီၤ ဟိတိပျီဟၢဖၢဖျၢၣ်န့ၣ်, လဲၤစံၣ်လၢတဝီသးပှၢ်ဖဲန့ၣ်တအိၣ်န့ၣ် ဝ့ဖါတံၢ် ဝ့ဖါတံၢ်ဧၢ, နဲကွၢ်ကွၢ်ကထီၣ်တဒုန့ၣ်နၤ, မ့ၢ်တဝီသးပှၢ်ဖဲန့ၣ်တဂၤဒီး တၢ်အိၣ်ဒၣ်ပၢ်က့ၤလီၤ, အပၢ်နာ်က့လၢညါကဲတဝီသးပှၢ်က့ၤလီၤ, ဟု ဖျီဒီးဖုလံၤဖိဒိၣ်, ဘၣ်မတၤလီၤ, ဝ့ဖါတံၢ်ဧၢ ဝ့လဲၤဖုန့ၣ်လဲၤကွၢ်ဝဲဒ်နၤ ကထီၣ်တဒုန့ၣ်, တဝီသးပှၢ်တဂၤ အဒၢတဝီသးပှၢ်ပၢ်တဂၤ နပှၢ်ဖိဖဲန့ၣ်တဂၤန့ၣ် ဟဲတုၤန့ၣ် ဟဲ ပှ့ၤကွၢ်ဒံးဖု မၤဆၢဖုနၤဧၢ, ထံၣ်ဝဲအပှၤ ထီတဒုသံလီၤတိၢ်လီၤဆီက့ၤနၤ, ဒီးထီသံဒီးမ့မ့ၢ်လၢဆၣ်ဖိကီၢ်ဖိအီၣ်ဝဲဒုး ကအီၣ်ဒၣ်အဖံအညၣ်ဒီး တၢ်အံၤဒုးအပှၤအိၣ်ထဲန့ၣ် အဝဲအပှံာ်အကဖုတၢ်ကျါန့ၣ်လီၤမၢ်လၢာ်ကၠီဒီး အိၣ်တ့ၢ်ထဲန့ၣ်အမိၢ်ပှၢ်ဒုး တယၤတၢ်ကီက့ၤနၤ တယၤဝဲအခိၣ်အခံတဘၣ်ဒီး တဘျီန့ၣ် ပှၤမၤတသ့မၤတဘၣ်ဘၣ်. တၢ်မ့ၢ်သးန့ၣ် ပှၤတၢ်တဲဝဲခံဟါသၢဟါန့ၣ်ကဲထီၣ်တဘျီ ခံဟါသၢဟါကဲထီၣ်တဘျီဒီး ပှၤဟံၣ်ဖိဃီဖိအဒၢးအါဖျၢၣ်အါဖျၢၣ်ဒီးအပှၤ ပှၤထံၣ်ချုးဝဲက့ၤလီၤနၤဧၢ, ပှၤထံၣ်ချုးဝဲဂၤအါဂၤအါန့ၣ် နပှၤခိၣ်တီဒုး တၢ်ဖိသၣ်ပိာ်ခွါဖိတဂၤတဲဝဲလၢတၢ်ဖးဒိၣ်တၢ်သူသူန့ၣ် ပှၤတနာ်ဝဲဘၣ်နၤဧၢ, ဘၣ်မနုၤဃိလဲၣ် ပှၤတထံၣ်ဝဲခီမုၢ်ခီလီၤဘၣ်. တၢ်မ့ၢ်သးတုၤလၢပှၤဟံၣ်ဖိဃီဖိတဲဝဲအဒၢးအဒၢးအါလၢသၢဒၢးလွံၢ်ဒၢးလီၤဒုးအပှၤ တဝီသးပှၢ်နာ်က့ ခိၣ်သးနၢ်သးက့ၤလီၤ. နတဝီသးပှၢ်ပၢ်ဖဲန့ၣ်တဂၤန့ၣ် အိၣ်တဘျီန့ၣ် ပှၤပျၢ်လီၤဝဲပှၤဒူဖိတဝီဖိလံ, လၢမုၢ်နၤခီမုၢ်နၤခီဒ်သိးလၢကဟးဆှၣ်တဝီပူၤအဂီၢ်န့ၣ်န့ၣ် ပှၤပျၢ်လီၤဝဲန့ၣ် အိၣ်မးလွံၢ်ဂၤလွံၢ်ဂၤယဲၢ်ဂၤန့ၣ် အိၣ်တဘျီန့ၣ် တဝီသးပှၢ်နာ်က့ တပီၣ်တပီတဲလီၤတၢ်တဒံးဒီးဖိလံ, နကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤဒုးန့ၣ် မုၢ်မ့ၢ်ဟါလီၤဟါလီၤန့ၣ် တဘၣ်ဟးလီၤလၢခိၣ်လီၤတ့လီၤတဂ့ၤ, အိၣ်တံၢ်အိၣ်ထီက့ၤအီၤပ့ၤသုခံ, ထီအုးထီၣ်က့ၤသုဃီ, ပလီၢ်ပဒီပသးက့ၤ တဘျီညါဒီးပှၤဒူဖိတဝီဖိနာ်က့န့ၣ် အထိၣ်ဖိဆီဖိန့ၣ် သံအါထီၣ်အါထီၣ်လံ. တဝီသးပှၢ်န့ၣ် ဟ့ၣ်ပလီၢ်ဝဲဒံၣ်ဖိဖိလံၤကန့ၣ်န့ၣ်, ဒ်သိးလၢပှၤဒူဖိတဝီဖိသ့ၣ်ဒုးပှၤ နဃ့ၢ်တဘူၣ်ဟးတဘူၣ်လၢၤဘၣ်, မုၢ်မ့ၢ်ခံမုၢ်ဟါလီၤန့ၣ်, အိၣ်ဝဲလၢအဟံၣ်အဃီန့ၣ်, အိၣ်တဘျီန့ၣ် တၢ်တဲဝဲပှၤတဝီဖိလၢဟးဆှၣ်ဝဲဒၣ်ဒ်သိးလၢအိၣ်ဒီးကျိဒီးဝးလၢတၢ်စုတၢ်ကဝဲၤတရၢန့ၣ်, ဟးဆှၣ်ဝဲတဝီဖိန့ၣ် တနၤဝံၤတနၤ, တသီဝံၤတသီ, တနၤဝံၤတနၤ, တနၤဝံၤတနၤန့ၣ်, ဆှၣ် ဆှၣ်ဆှၣ်ဖဲန့ၣ်ဒုး ပှၤတၢ်တဲဝဲတၢ်ဆၢကတီၢ်လဲၤတရံးသးတဘျုးလၢနွံညါက့ၤ, ဘၣ်ဆၣ်သနာ်က့န့ၣ် ပှၤ မ့ၢ်ဘၣ်ဃးလၢ လူၤဝဲကချုးမၤဝဲကချုးမၤဝဲကန့ၢ်ဒုးတန့ၢ်ဘၣ်, ပှၤဆၣ်ဖိကီၢ်ဖိန့ၣ်သံဒၣ်ဒံးအကျိာ်န့ၣ်, တနၤခံနၤန့ၣ်သံတဒုခံဒု, တနၤခံနၤန့ၣ်သံတဒုခံဒုနၤ, အိၣ်တဘျီန့ၣ်နံၤအါသီအါလီၤန့ၣ် တဝီသးပှၢ်ဒီးပှၤဒူဖိတဝီဖိလၢဂုၤဂၤတရၢဒီး ပှၤကတၢၢ်ယလီၤနၤဝဲနၤအ့ဟ့နၤ မ့ၢ်မတၤဒုးအမျိုးလဲၣ်, မ့မ့ၢ်လၢထံၣ်လၢခီၣ်မုၢ်ခီၣ်လီၢ်ဒုးပှၤ မၤသ့နၤ, တဘျီန့ၣ်ဘၣ်တနံၤန့ၣ် တဝီသးပှၢ်န့ၣ် တပီၣ်တပီလီၤဝဲသးဒီးပှၤဒူဖိတဝီဖိလံ, ဘၣ်မၤကလဲၣ်ကလဲၣ်ကလဲၣ်န့ၣ်, လၢအကျါန့ၣ်အိၣ်ဒီးမိၤဆိဖးဒိၣ်တဂၤနၤဧၢ, ဒီးတၢ်မ့ၢ်သးမိၤဆိဖးဒိၣ်တဂၤန့ၣ်ဒုး တမ့ၢ်လၢမိၤဆိလၢအိၣ်ဒီးတၢ်အူတၢ်ပီဘၣ်, ကဲဝဲဒၣ်မိၤဆိယိယိလီၤ, ဘၣ်ဆၣ်သနာ်က့ဒီးတၢ်လဲၤခီဖျိဒုး ဖးအါညါက့ၤ တဘျီန့ၣ်န့ၣ် မိၤဆိဖးဒိၣ်တဂၤန့ၣ် တဲပှၤဒိၣ်ဖုတဝီသးပှၢ်ဧၢ, အအံၤဒုး ပှၤသးဆိကမိၣ်လၢတၢ်ဂ့ၢ်တၢ်ကျိၤကဲထီၣ်သးတရၢဒုး, သးဒုးမ့မ့ၢ်လၢသးထိၣ်ဖိဆီဖိဒုး ထီဖိဒုးတဘၣ်နီတဘျီဘၣ်, ဘၣ်မနုၤဃိလဲၣ်သးအိၣ်ဒၣ်လၢတဝီခၢၣ်သး, မ့မ့ၢ်လၢပှၤဒူပှၤတဝီလၢအိၣ်လၢတဝီဃၢၤတဝီဃၢၤတရၢန့ၣ် ပှၤအါလၢတၢ်ကဲထီၣ်သးဒၣ်သုသ့ၣ်လီၤကဲ မၤဒ်အံၤဝံၤလီၤ. သးဆိကမိၣ်ဒုးခဲမုၢ်ဆ့ၣ်တခီဒုန့ၣ်, ပကမၤဒ်အံၤ သးကဟ့ၣ်ကူၣ်နၤစ့ၢ်ကီးမး မ့ၢ်နကနၣ်ဘၣ်တဘၣ်, ဒ်သးဒုးသးမ့ၢ်မိၤဆိတဂၤဒီးတၢ်လဲၤခီဖျိအိၣ်က့ၤလီၤ. ဘၣ်မနုၤဃိလဲၣ် မ့မ့ၢ်လၢဒ်သိးလၢဘီၣ်သိၣ်တၢ်ကဝဲၤဆၣ်ဖိကီၢ်ဖိဒုး ဟဲလီၤအီၣ်ဝဲပှၤထိၣ်ဖိဆီဖိဒုး တမ့ၢ်လၢအီၣ်ဝဲဒီးအသူၣ်အသးတမျိုးဘၣ် အပှံာ်တမျိုးဘၣ်, ကဘၣ်အီၣ်ဝဲဒၣ်ဖံးအညၣ် တၢ်အံၤအီၣ်ဝဲထဲန့ၣ် အသူၣ်အသးအပှံာ်အကဖုအသွံၣ်အသွဲတရၢန့ၣ်ဒုး သးဆိကမိၣ်ပှၤမၤတၢ်ဝဲဒုး တမ့ၢ်ဒ်သိးလၢဆၣ်ဖိကီၢ်ဖိမုၢ်ဆ့ၣ်မုၢ်ဂီၤတရၢန့ၣ်ဘၣ်, ကဘၣ်မ့ၢ်လၢတၢ်အၢတၢ်သီတၢ်ဝံတၢ်နါတစိၤစိၤလီၤ. မ့ၢ်ဧါ, တဘျီန့ၣ် ပှၤဒူဖိတဝီဖိန့ၣ် လၢတၢ်သူၣ်ကနီၤသးကနီၤအပူၤန့ၣ် ပှၤအိၣ်ဝဲလၢတၢ်ပျံၤတၢ်ဖုးအပူၤန့ၣ်, တဘျီန့ၣ် မိၤဆိဖးဒိၣ်န့ၣ်တဲကဲတဝီသးပှၢ် မၤဒ်အံၤ, မ့ၢ်ဘၣ်ဃးလၢပဒူပတဝီအံၤန့ၣ် ပကစးထီၣ်ပ့းဆၣ်ဖိကီၢ်ဖိတထံၣ်, ပကပ့းဆၣ်ဖိကီၢ်ဖိန့ၣ် မုၢ်နၤခီမုၢ်နၤခီန့ၣ် ကယဲၢ်မ့ၢ်ဆၣ်ဖိကီၢ်ဖိလၢ အိၣ်ဝဲလၢကပိာ်ပူၤတရၢန့ၣ် ပကမၤကပီၤန့ၢ်အီၤမ့ၣ်အူတထံၣ်, ပကဒိးဝဲၢ်ဆိခံန့ၣ် ဝးတရံးပဒၢးဝးလီၤ. တၢ်မ့ၢ်သးမ့မ့ၢ်ဒ်သိးလၢပှၤကူပှၤကညီလၢပှၤဟးဆှၣ်တရၢန့ၣ် တလိၣ်ဟးဆှၣ်လၢၤဘၣ်နီၤ, ဆၣ်ဖိကီၢ်ဖိန့ၣ် ပကပ့းအီၤန့ၣ် ပကပ့းခဲလၢာ်ခဲဆ့လီၤ. လၢတဝီပူၤတၢ်ပျီဖဲန့ၣ် နဒၢးမဲာ်ညါအံၤန့ၣ် ပကပာ်ဃိဖဲန့ၣ်တကွဲးလီၤ. ပတဒွဲၣ်ကပီၤမ့ၣ်အူဘၣ်. လၢတၢ်လီၢ်အဂၤန့ၣ် ပကဒွဲၣ်ကပီၤမ့ၣ်အူခဲလၢာ်လီၤ, တကွဲးလီၤဖဲန့ၣ်တၢ်တီၤလီၤ. တၢ်ဘၣ်မနုၤဃိလဲၣ် မ့မ့ၢ်တၢ်တမံၤဂ့ၤတမံၤဂ့ၤဒုး တအဲၣ်တၢ်ကပီၤဘၣ်. တၢ်မ့ၢ်ကပီၤဒုး တမၤဘှဲဘၣ်. အဃိန့ၣ်ဒီး ပကပာ်လီၤညီဒီး ထီဖဲန့ၣ် မ့တမ့ၢ်ဘၣ်ဆီန့ၣ် ပကပာ်လီၤညါတဒု တခါခံခါ ဆၣ်ဖိကီၢ်ဖိန့ၣ် ပကခိးကွၢ်တထံၣ် ကိးမုၢ်နၤဒဲးလီၤ. ပကမၤကွၢ်တထံၣ် စးထီၣ်ခဲမုၢ်ဆ့ၣ်န့ၣ်န့ၣ် ပှၤဒူဖိတဝီဖိဒီးတဝီသးပှၢ်ဒီး ဘၣ်သူၣ်ဘၣ်သးဝဲဒၣ်ဖါတံၢ်မိၤဆိတဂၤယၤတၢ်တဲလီၤ. တဘျီန့ၣ် တတီအၢ ဒိၣ်ဖု နတဲဒၣ်န့ၣ် ဖးဘၣ်ညါ ဖးဘၣ်ညါ အၢ ထံဆး ထံဆး ဝဲတဘျီန့ၣ် တဝီသးပှၢ်န့ၣ် မၤန့ၢ်ဝဲထီၣ်ဖဲန့ၣ်တဒု, ထီၣ်ဖးတၢ်အံၤတဒုန့ၣ် ကဲခးဖဲန့ၣ်တၢ်ပျီပူၤန့ၣ် ဘုၣ်လီၤန့ၢ်ဝဲဒၣ်ဆၣ်ဖဲန့ၣ်တကျီၢ်. အဝဲတဘျီန့ၣ် တၢ်တဲဝဲတၢ်ကျိၤလၢပှၤကတီၢ်ထံးတုၤလီၤလၢတဝီပူၤဖဲန့ၣ် တၢ်တတီၤန့ၣ် တကျိၤန့ၣ် ပှၤတဒွဲၣ်ကပီၤမ့ၣ်အူဘၣ်ပှၤပာ်ဝဲခံယုၢ်ကလးန့ၣ်, မ့မ့ၢ်ပှၤဒၢးလၢအဂၤဒီး ပှၤ မုၢ်နၤခီဒုးနကွၢ်ဘူၣ်ဝဲလီၤ. မ့ၣ်အူနၤကပီၤဝဲတရံးဝဲန့ၣ်, ကပီၤဝဲဒီးမုၢ် အဝဲပှၤဒၢးခိၣ်ဒၢးဃၢၤကၠီဖဲလံန့ၣ်, ဒီးပှၤတဝီဖိတဟးဆှၢတၢ်လၢၤဘၣ်. ပှၤပိာ်တံၢ်ပိာ်ခွါဖဲန့ၣ် အိၣ်မးဖဲန့ၣ်ဃုဂၤနွံဂၤနၤ လၢအကျါန့ၣ်ပာ်ဒီးဖါတံၢ်မိၤဆိဒီးတဝီသးပှၢ်က့ၤ မၤဝဲဒၣ်န့ၣ် တတီၢ်ဖဲန့ၣ်တဝီသးပှၢ်ဒၢးမဲာ်ညါလီၤ. ပှၤခီ ခီတနၤဒီးတထံၣ်တၢ်လီၤတိၢ်လီၤဆီ, ခီခံနၤတထံၣ်တၢ်လီၤတိၢ်လီၤဆီဘၣ်လၢ သၢနၤတနၤန့ၣ်, အတၢ်တဲဝဲပှၤ အသုသ့ၣ်န့ၣ်ခီဝဲတၢ်လၢတၢ်မံစူၤတၢ်မံခ့အပူၤန့ၣ်, ခီတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ ခီ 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 န့ၣ် ပှၤတၢ်တဲဝဲတၢ်တနၤန့ၣ်ဒုး တၢ်လီၤတိၢ်လီၤဆီက့ၤလီၤ. ခီဝဲတၢ်န့ၣ်တုၤလၢ ဖးဖီမုၢ် 12 နၣ်ရံၣ် 1 နၣ်ရံၣ်လၢန့ၣ်, ပှၤကလံၤန့ၣ်ဟဲအူလီၤနၤဧၢနၤ, ကလံၤန့ၣ်ဟဲအူညါမး လၢခိၣ်ဒၢးခိၣ်န့ၣ်ဟူညါမး ကျီကျါ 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 တဃဲနီၤမၤသးနၤဧၢ. တဘျီန့ၣ်သုသ့ၣ်န့ၣ် ပှၤကလံၤန့ၣ်ဟဲအူတဘျီဖိန့ၣ် ပှၤဒ်သိးဒီးလၢ တၢ်တဲဝဲဟီၣ်ခိၣ်ကမူၣ်နာ်က့န့ၣ် ဒံဝ့ၤဒံဝီၤခုၣ်ဝံၤခုၣ်ဝီၤက့ၤ တဘျီဖိန့ၣ် ပှၤကလံၤန့ၣ် တၢ်ဟဲအူဒိၣ်ထီၣ်ဒိၣ်ထီၣ်ဒိၣ်ထီၣ်တဘျီဖိန့ၣ် ဝ့ၢ်သုသ့ၣ်န့ၣ် မဲာ်ခံသူခံဂီၤလၢာ်ကၠီဒီး တဲတမးတကတၢၢ်ဒံးဘၣ်. ထီၣ်တဒ်န့ၣ်ကိးညါမးက့ၤက့ၤ အဝဲတမ့ၢ်ထိၣ်ဒ့ကိးဘၣ်နီၤ တဘျီဖိန့ၣ်ကိးဖိသီညါမးချီ ဝ့ၢ်ဒိၣ်ဖုသ့ၣ်, ဝ့ၢ်ကၠီဒီးမဲာ်ကၠီဒီးနါကွၢ်တၢ်တဖျါဘၣ်. တဘျီဖိန့ၣ် တၢ်တဲဝဲကလံၤန့ၣ်အူလီၤမးနီၤ, တုၤလၢကလံၤအူလီၤမးန့ၣ် အသုသ့ၣ်ဖဲမးဆၢပုၢ်နီၤ ဝ့ၢ် လဲၤဒိၣ်ဖု, ထီၣ်ဒုးလီၤမး ထီၣ်ဒုးလဲၤဖျီၣ်, ဝဲတၢ်တဲဝဲသုသ့ၣ်ကွၢ်ဝဲအီၣ်ပှၤထီၣ်ဒုးတၢ်လီၤမးဒီး, ဝဲတကွၢ်ကွၢ်ထီၣ်ဒုးတၢ်လီၤမးလၢ တဝီနၢ်ပၤထံးလၢတၢ်မဲာ်ညါန့ၣ် ကွၢ်ဝဲတၢ်က့ၤတခါန့ၣ် ခံပူၤလဲၤသူ တဝီသးပှၢ်ဒီးကးတၢ်လံနၤဧၢ, ဝ့ၢ်ပျံၤတၢ်တၢ်လံ, သုသ့ၣ်န့ၣ်အံၤ ဒီးတၢ်မနုၤအတၢ်မၤကဒီးကဲတခါလၢနၤ, ဝါ တဝီသးပှၢ်နာ်က့ကတၢၢ်အံၤလီၤ. မ့မ့ၢ်လၢဖါတံၢ်မိၤဆိဒီးန့ၣ်ဟ့ၣ်အ့ၣ် ကစၢ်ကျီမံၤဧၢ, ဘၣ်ဒီးတၢ်ဝဲဒုးကဘၣ်မ့ၢ်တၢ်ဝံတၢ်နါတစိၤစိၤလီၤ. တဘျီန့ၣ်ဒီးသုသ့ၣ်န့ၣ် ပှၤက့ၤထီၣ်ဝဲလၢဒၢးပူၤလီၤ ဒုးဒွဲၣ်ကပီၤတၢ်က့ၤအဆၢခံန့ၣ်, ပှၤဆ့ၣ်နီၤတၢၣ်ပီၣ်တၢၣ်ပီတဲသကိးတၢ်လံ, လၢမုၢ်နၤခီန့ၣ်ဒုး တၢ်တအါထိၣ်အါနၢ်တလၢၤဘၣ်တဲ, တၢ်ကသုသုကဖးဖးန့ၣ် တဘျီန့ၣ် မိၤဆိဖးဒိၣ်န့ၣ် တဲပှၤဒိၣ်ဖုတဝီသးပှၢ်ဧၢ, တၢ်မၤတခိၣ်အံၤဒုး တမ့ၢ်တၢ်မၤလၢအဂ့ၤအဝါလိၤအဘျၢဘၣ်နၤဧၢ, နဘၣ်ဒီးတၢ်တမံၤဒုး တမ့ၢ်ဒ်သိးဒီး ဆၣ်ဖိကီၢ်ဖိဘၣ်ဝဲဒုး, ထံၣ်စဲးစဲးဖိလီၤ ခံပူၤက့ၤဖျါသူဒုး မ့ၢ်တဲလၢတၢ်က့ၤဖျါသူဒ်သိးလၢတၢ်သူသ့ၣ်ဒုး ခီၣ်လီၤကဘၣ်အိၣ်, တၢ်အံၤခီၣ်လီၤတအိၣ်ဘၣ်နၤ, ပှၤသးတူၢ်ဘၣ်ဒုး တၢ်သးတူၢ်ဘၣ်တမုာ်ဘၣ်နၤဧၢ, တၢ်ဝဲဒုးသးတူၢ်ဘၣ်ဒ်သိးလၢ တၢ်ဝံတၢ်နါတၢ်အၢတၢ်သီတစိၤလီၤ. အဃိန့ၣ်ဒုးကဲတဝီသးပှၢ်ဧၢ, ပမၤဘၣ်ဘၣ်ဒ်ပမၤတသ့ဘၣ်နီၤ, ပကဘၣ်မၤတဘျီဒံး တဝီသးပှၢ်ထီၣ်စိဒုးစိတဒုန့ၣ်နၤဧၢနၤ, အ့ ဟ့နၤ, တၢ်တဲအီၤကဲဖဲညါန့ၣ် ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဒိၣ်ဖုသ့ၣ်, မၤကဲဝံၤလီၤ, ပကဘှီတဘျီဒံး, ပဘှီတဘျီညါဒုး ကဲထီၣ်တကဲထီၣ်ဒုးသ့ၣ်ညါဘၣ်, ဒ်သိးလၢ ကလံၤအူဖးဆါအူအသိးန့ၣ်ဒုး, ပခိးကွၢ်တပၤ ပခိးကွၢ်တသ့ဘၣ်, ပကဘၣ်ခိးကွၢ်ခံကပၤ ပခိးကွၢ်ခံကပၤန့ၣ်, မ့ၢ်ကဒုးဘၣ်လၢနတဖှဲးနာ်က့န့ၣ် လၢနတဖှဲးန့ၣ် သုတကဒုးတဂ့ၤန့ၣ် ပကအိၣ်ခိးဘူးလီၤတစဲးဖိ, အဝဲတၢ်တဲဝဲမုၢ်ဆ့ၣ်ထီၣ်န့ၣ် မၤကဒီးယါန့ၣ်နၤ, အဝဲမၤကဒီးယါန့ၣ်န့ၣ် အ့ဟ့နၤ, ဖးဖီမုၢ်တကွၢ်မုၢ်န့ၣ် တၢ်တဟဲဘၣ်, ခိးဝဲတသီဝံၤတသီ တသီဝံၤတသီ ခံသီသၢသီလၢတၢ်ဟဲကဒီး, အတၢ်ဟဲန့ၣ်ဒ်န့ၣ်န့ၣ် ထီၣ်ခိးဖဲန့ၣ်ထီၣ်န့ၣ် စိခီလီၤမးသၢဒုနၤ, ပှၤတုၤလၢသၢဒုလၢန့ၣ်န့ၣ် သုသ့ၣ်န့ၣ် တၢ်တဲဝဲပှၤထံၣ်န့ၣ် ဝဲကစၢ်န့ၣ်, ထံၣ်ဝဲအကစၢ်န့ၣ် တၢ်တဲဝဲတဘျီညါဒုးထံၣ်ဝဲန့ၣ် တၢ်လဲၤဘူးလီၤတစဲး တၢ်မ့ၢ်သးခးဝဲဒုးခးဝဲတချုးနီတဂၤဘၣ်, ဖျဲလီၤဝဲဒုးလၢကခးဝဲ တၢ်မ့ၢ်သးခးဝဲတချုးနီတဂၤလိာ်, ဝဲတဘျီန့ၣ် မိၤဆိဖးဒိၣ်နာ်က့န့ၣ် အ့ ဝဲတၢ်အံၤဒုး အတလိၣ်ညါမးနၤ, တၢ်မၤတခိၣ်ဝဲဒုး, ဝဲတဘျီန့ၣ်သုသ့ၣ်န့ၣ် တၢ်တနံၤန့ၣ် တၢၣ်ပီၣ်တၢၣ်ပီလီၤဝဲသးန့ၣ်, တၢၣ်ပီၣ်တၢၣ်ပီလီၤဝဲသးဒုး ပှၤတၢ်မၤတခိၣ်အံၤဒုး တမ့ၢ်တၢ်မၤလၢအဘှီအညီဘၣ်နၤဧၢ, ပှၤကဘၣ်ဟးဃုမိၤဆိလီၤဝဲဒုး, ကဘၣ်ဃုမိၤဆိလၢကျၢၤဝဲဒၣ်ကဲလီၤ. တဘျီန့ၣ် ပှၤတဝီသးပှၢ်တဂၤန့ၣ် မၢလီၤဝဲဒၣ်ပှၤဒူဖိတဝီဖိန့ၣ်သု ဘၣ်ဃးလၢဟးဃုမိၤဆိန့ၣ်, ပှၤနၤ ပှၤဟးဃုမိၤဆိန့ၣ် ဟးဃုဝဲတဝီဖဲတဝီခိၣ် တဝီဃၢၤန့ၣ် ပှၤဃုဒီးဃု ဃုဒီးဃုန့ၣ် တၢ်တဲဝဲဘၣ်ဖုသးပှၢ်ဖဲန့ၣ်တဂၤနၤ ဘၣ်ဝဲဖုသးပှၢ်ဖဲန့ၣ်တဂၤဒီး ခိးသးဃံန့ၣ်ဝါဟၢကျၢၤနၤ ပှၤဖုသးပှၢ်တဂၤန့ၣ်ဒုး အပှၤပှၤဖးန့ၢ်တဂၤက့ၤလီၤ. မိၤဆိဒုးမံအီၤတဖျၢၣ်က့ၤ ဘၣ်ဃးလၢတၢ်အူတၢ်ပီဒီးပှၤန့ၢ်က့ၤနၤဧၢ, တၢ်မ့ၢ်သးလၢကသံၣ်ပံကသံၣ်ကျၢၤဒုးအတၢ်တအိၣ်ဘၣ်, တၢ်အူတၢ်ပီနၤ, အူတၢ်ပီဒီးဖးန့ၢ်လီၤ ပှၤဆဲးလိာ်ကံၣ်ဃ့ဒီဂၤက့ၤလီၤ. တၢ်မ့ၢ်သးဒ်သိးလၢကသံၣ်ပံကသံၣ်ကျၢၤတအိၣ်ဘၣ်နာ်က့န့ၣ် နကမၤကလီကလးတမၤတန့ၢ်က့ၤဘၣ်နၤဧၢ, ဖုသးပှၢ်န့ၣ် ပှၤဖျဲၣ်တၢ်မးနၤ တၢ်တဲဝဲ, ဖျဲၣ်တဖျဲၣ်န့ၣ် ပှၤကံၣ်လီၤဃီသီသီပြဲၢ်န့ၣ် ပှၤလူၤဟံးချုးလၢၤဘၣ်, အဝဲဖျဲၣ်မး တၢ်မ့ၢ်သးလၢပံလၢကျၢၤဒုးတပံတကျၢၤဘၣ်, ဖျဲၣ်ဒုးဖးဖျဲၣ်ညါ, တၢ်မ့ၢ်သးဒုးဖှံကၠီလီၤ. ပှၤကိးဖုသးပှၢ်န့ၣ် ကဘၣ်လၢနံၣ် 60 လံ, ဘျီန့ၣ်ဖုသးပှၢ်န့ၣ်ဟဲ, ပှၤဖုသးပှၢ်န့ၣ်ဟဲန့ၣ် ဟဲတုၤ ဟဲတုၤဝဲဖဲန့ၣ်တဝီတဖျၢၣ်နၢ်ပူၤန့ၣ် ကွၢ်ဒီးယၤခီယၤခီ, တဝီတဖျၢၣ်ဒုး ပလၢၢ်ဘၣ်တၢ်အၢတၢ်သီအကၠိမုၢ်, တဘျီန့ၣ် ပှၤဖုသးပှၢ်တဂၤ မိၤဆိဖးဒိၣ်တဂၤ တဝီသးပှၢ်တဂၤ ပှၤဒူဖိတဝီဖိဖဲန့ၣ် ခံဂၤသၢဂၤ သၢဂၤလွံၢ်ဂၤ ပှၤအိၣ်ဖဲန့ၣ် ပှၤယဲၢ်ဂၤဃုဂၤဃုဂၤနွံဂၤညါက့ၤ, တဲသကိးဝဲဒၣ်လၢကကူၣ်ဝးတရံးဝဲဒၣ်တၢ်ဒုန့ၣ်န့ၣ်, ထံၣ်ဝဲဒုးထံၣ်ဝဲ, တၢ်ဖးသအိတဒုန့ၣ် ထံၣ်ဝဲလီၤ. ဘၣ်ဆၣ်နာ်က့ မၤဝဲတန့ၢ်ဘၣ် ဖုသးပှၢ်န့ၣ်ဟ့ၣ်ကူၣ်အီၤနၤဧၢ, ကဲဖုလံၤသ့ၣ်, တၢ်လၢတၢ်ဒ်န့ၣ်တကလုာ်လံ ဖုဒဲး တမ့ၢ်ဒ်သိးဒီးတၢ်မုၢ်ဆ့ၣ်မုၢ်ဂီၤယိယိဖးဘၣ်ဖုဒဲး အပာ်ဃုာ်ဒီးတၢ်အူတၢ်ပီအကၠိနၤဧၢ, နဆိကမိၣ်စ့ၢ်ကီးမ့ၢ်ထံဖုဒဲး နသုတဲဘၣ်ဖုလၢ နကလံၤဒီးဟဲအူက့ၤ, နသုဒီးမဲာ်ခံသူသ့ၣ်န့ၣ် နသုဆိကမိၣ်ကွၢ်မ့ၢ်ထံ, မ့မ့ၢ်တၢ်ဝံတၢ်နါယိယိန့ၣ် တၢ်တရၢန့ၣ်မၤဝဲတန့ၢ်ဘၣ်ဖုဒဲး, ပှၤအိၣ်ခိးခူသူၣ်အီၤဃဲန့ၣ် တသ့ၣ်ညါဆိဝဲဘၣ်. ဘၣ်မ့ၢ်ဒၣ်တၢ်အူတၢ်ပီအကၠိလၢပှၤသရူးသရၣ်လၢအတၢ်ကျၢလၢအတၢ်ကွၢ်ဟုၣ်အီၤတဂၤန့ၣ်လီၤ. မၤဝဲန့ၣ်, သ့ၣ်ညါဆိဝဲန့ၣ်, မၤသုယါန့ၣ်လီၤ. ပှၤတဝီဖိတကျးမၤတၢ်ထံၣ်, တၢ်ကိးလဲၤဝဲနၤ ကးခီတၢ်ဘူးဘူးဒီး ပအိၣ်ခူသူၣ်လၢ ဆီကသုၣ်ကဆူး မတၤဒုကဆူးဘၢကွံာ်ဒီး, ဝါ, အဲၣ်ဒိးအပှၤတချုးဘၣ်နၤ ငါတၢ်ဒုးစ့တပံၤဘၣ်နၤ, ပှၤကွၢ်တၢ်လၢဖုသးပှၢ်တဲအီၤဖျီဖု, မ့ၢ်ကဲန့ၣ် ပကဘၣ်မၤဒ်လဲၣ်. ဖုသးပှၢ်ဆိကမိၣ်ဒၣ်ယၤခီ, ယၤခီတဘျီဃီန့ၣ် ဖုသးပှၢ်တဲအီၤ ကဲဖုလံၤသ့ၣ်, တၢ်ဒ်အံၤတကလုာ်ဒ်ဖုဒုးကတဲနသုဒ်အံၤ, လိၣ်လၢ ပကဘၣ်ကူၣ်အီၤမ့ၢ်သ့လီၤ. ပကူၣ်အီၤမ့ၢ်တသ့ဒုး ပမၤတန့ၢ်ဘၣ်. အဃိန့ၣ် ကဲ မၤကဲဝံၤလီၤ ဖုဒုးကတဲစၢ်ကွၢ်နသု, နသုမၤလၢဆၣ်ဖိကီၢ်ဖိန့ၣ် အစ့တပံၤဘၣ်, တဘျီညါဒုးဘၣ်မၤလၢပှၤကညီနၤဧၢ. မၤ, ဝ့ၢ်ဖု, နပျုၢ်ဧါဖု, မၤလၢဆၣ်ဖိကီၢ်ဖိဘၣ် မၤသးပီတူာ် မၤလၢပှၤကညီမၤသးတူာ်နီတဘျီဝဲလဲၣ်. အါဖု, မၤတန့ၢ်ဘၣ်နၤ, မၤလၢပှၤကညီဒုး, ဖုသးပှၢ်တဲအီၤ ဖုလံၤ, သုမ့ၢ်တမၤလၢပှၤကညီဘၣ်ဒုး တကၠိညါအံၤတဃၣ်ညါဒုး တၢ်အၢတၢ်သီဒုးသုမၤတန့ၢ်ဘၣ်. တကးဒံးဘၣ် မ့ၢ်ညါန့ၣ် အအီၣ်ဝဲပှၤဆၣ်ဖိကီၢ်ဖိန့ၣ် မ့ၢ်ယံာ်ဒီးယံာ်ဒီးန့ၣ် ကမၤလၢပှၤကူပှၤကညီ. တဝီသးပှၢ်ဒုးခိၣ်နူာ်စိကနၤအ့ နတၢ်န့ၣ်ဒုး ပှၤတဝီဖိဒုး ပှၤကးပှၤမၤဘူၣ်နီတဂၤဘၣ်နၤ. အဘျီဒၣ်သုသ့ၣ်တပီၢ်တပီၢ်တဲသကိးဒီးယၤခီယၤခီလၢ ဟ့ၣ်, ဖါတံၢ်မိၤဆိန့ၣ် ဆိၣ်နီၣ်ဝဲဒၣ်တခါနၤ တၢ်တဲ ဟိဟိ ဒိၣ်ဖုတဝီသးပှၢ်လံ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  ယကတဲနၤတၢ်တမံၤ တဝီသးပှၢ်တဲအီၤဝဲ, မိၤဆိတဲအီၤဝဲ, အဝဲဒိၣ်ဖုတဝီသးပှၢ်, လၢသးဒၢးခံလီၤလၢန့ၣ်ပၤန့ၣ် လၢသးဒၢးတဝီခံလီၤလၢန့ၣ်ပၤန့ၣ် နထံၣ်မ့ၢ်အအိၣ်ဒီးသံဆဲးဖဲန့ၣ်တဖျၢၣ်န့ၣ်, သံဆဲးအိၣ်မးဖဲန့ၣ်တဖျၢၣ်မး, တၢ်တဲအီၤ သံဆဲးတဖျၢၣ်န့ၣ်, အအိၣ်အိၣ်ဒၣ်ပှၤအသံဖိဖဲန့ၣ်တဂၤ, ပှၤအသံဖိမ့ၢ်န့ၣ်တဂၤန့ၣ် အဒံၣ်အကမၣ်လၢ ပှၤဆဲးကစၢ်န့ၣ်အိၣ်တဘျုးလံ, ဘၣ်ဆၣ်နာ်က့ဒုး လီၤဝဲတန့ၢ် လီၤဝဲတတူၢ်ဘၣ် အဃိန့ၣ်ဒီး ဆဲးကစၢ်ဒၣ်တၢ်သူၣ်ဂ့ၤသးဝါ, လဲၤဃ့ကွံအီၤပှၤသံန့ၣ်ဒီးပှၤဟ့ၣ်လီၤ. အဃိန့ၣ်ဒီးအိၣ်ဒၣ်ဒီးကၠီပှၢ်ဖဲန့ၣ်တဂၤ, ကၠီပှၢ်ဖဲန့ၣ်တဂၤန့ၣ် ဖံးအီၣ်တၢ်တမုာ်မၤအီၣ်တၢ်တမုာ်ဘၣ်, အဒံၣ်တအိၣ်ဖိတအိၣ်မိၢ်တအိၣ်ပၢ်တအိၣ်ဘၣ်. အဃိန့ၣ်ဒီးပကလဲၤတဲအီၤဘၣ်ဂီၢ်ဘၣ်ဂီၢ်, တဲတၢ်ဘၣ်ဂီၢ်ဘၣ်လီၤ ဒုးဖါတံၢ်မိၤဆိတၢ်အီၣ်ဝဲဖု နတၢ်န့ၣ်ဒုးအမ့ၢ်ဒုးမ့ၢ်နၤ, နတၢ်န့ၣ်ဒီး ဘၣ်တီလဲဒီးပှၤကညီအသးသမူဒီဖျၢၣ်ညါန့ၣ် တီလဲဘၣ်သ့ဧါနၤ, ပှၤကညီသးသမူပှ့ၤဒိၣ်ဝဲပှၤအသံဖိနာ်က့, ဖုသးပှၢ်ထံၣ်ဒီးကမူကမူ, ဖုလံ, ဖုတဲမ့ၢ်ပာ်လၢဖုန့ၣ်န့ၣ်, ပှၤကညီသးသမူန့ၣ် နခီလဲဒုးတလိၣ်နဘၣ်ခီလဲဘၣ်ဖုတဲ, လၢတၢ်တဒုန့ၣ်ဃီ ကဘၣ်ခီလဲဒီးပှၤကညီအသးသမူန့ၣ် အဃိန့ၣ်န့ၣ်, နမၤလၢပှၤကညီန့ၣ် အဝဲစဲးဝဲဒိၣ်တကဲးမးဖုတဲ, ဖုမ့ၢ်အိၣ်န့ၣ် တၢ်ကီတၢ်ခဲဘၣ်နသုတသ့ဘၣ်, တၢ်မ့ၢ်သးဒုး ဖုကမၤစၢၤနသုဒုး ဖုကဘၣ်ထံၣ်အကစၢ်က့ၤသု, ဖုတထံၣ်အလၢကစၢ်ဘၣ်ဒုး ဖုမၤစၢၤနသုတသ့ဘၣ်. အဃိန့ၣ်ဒီး ဖုတဲနမ့ၢ်မၤလၢပှၤကညီဒုးမၤသးစ့ပံးဒိၣ်တကဲးနၤဧၢ, တၢ်မ့ၢ်သးပှၤကညီဒုးဖုဒုးဟံးမူဒါတဲာ်တဲာ်လီၤ. တၢ်ကီတၢ်ခဲတၢ်ခိၣ်ကၠူကနၣ်အံၤ တၢ်သံတၢ်ပှၢ်မ့ၢ်တုၤလၢပှၤတဂၤဃီလၢပကလဲၤဒီးကအဲၣ်တၢ်တဂၤန့ၣ် ပှၤမ့ၢ်မိၣ်သးမၤသံန့ၣ်ဖုန့ၣ်မၤဃီ, တၢ်မၤကၢ်ဒုးဖုဒုးမၤဘၣ်ဘျုးဘျီလံဒီးတၢ်အံၤကီအိၣ်ဘၣ်. ပှၤနာ်ဝဲက့ၤလီၤနၤဧၢ, တဘျီန့ၣ် ဖျဲလီၤဝဲသးဘၣ်နၤဘၣ်နၤဒုးအါ, မ့ၢ်ပှၤသံၣ်ဖိန့ၣ်ဒုးဘၣ်လဲၤကူၣ်လီၤ. တၢ်တနံၤန့ၣ်န့ၣ် ကဘၣ်ဖဲမုၢ်ထူၣ်န့ၣ် အဖါတံၢ်မိၤဆိန့ၣ် လဲၤလီၤတဝီခံလီၤဒီးတဝီသးပှၢ်န့ၣ်, လဲၤလီၤတုၤလၢတဝီခံလီၤဒီးတဝီသးပှၢ်လီၤဒီး ပှၤလဲၤဘိဒီးသံက့ၤ တစဲးဖိတမှဲးဖိလီၤ. သုသ့ၣ်န့ၣ် တအီသံးအီမ့ၤအါဘၣ်, တစဲးဖိတမှဲးဖိခီခီ ပှၤမုၢ်ဘၣ်လီၤဖဲန့ၣ် 1 နၣ်ရံၣ် 2 နၣ်ရံၣ်လီၤဒီး ပှၤသံၣ်ဖိပာ်လီၤန့ၣ်နၤဧၢ, အိၣ်ဒၣ်ဒီးကၠီပှၤဂၤဖးအီသံးဖဲန့ၣ်တဂၤန့ၣ်, ဖးအီသံးဖဲန့ၣ်တဂၤန့ၣ်ဒုး ပှၤမူတရံးမၤမၤက့ၤလီၤ. ဟဲလၢကျဲန့ၣ် သးဝံၣ်တၢ်နုၤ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  ဟဲတုၤလီၤဒုး ကျီဖါတံၢ်, လဲၤဖါတံၢ်, တဘၣ်ဂီၢ်နီၢ်ကီၢ်ယၤဖါတံၢ်, မ့ၢ်ဘၣ်ဂီၢ်ဒီးလၢပှၤဖါတံၢ်မၤနီၤ တကပီၤနၤ, ပှၤမဲာ်ပူတပှၢ်ဒီးခဲလံဒီး ပှၤဆဲးကစၢ်တဲအီၤ အပှၤနၤဖိဒိၣ်ဧၢ, နၤတဂၤနအီသံးဆိၣ်က့ၤ နတၢ်န့ၣ်ဒုးနၤဒုးနဟဲမၤဖှီၣ်လီၤဖါတံၢ်မၤမၤ, နၤဧၢ, တၢ်အံၤဒီးဖါတံၢ်တဲဖံးကွၢ်တၢ်မၤကွၢ်ထံမး, နအိၣ်ဒီးနအီသံး, နအိၣ်ဒီးနအီသံးယဲန့ၣ်ဒုးပှၤ, အစ့ၢ်ဘၣ်ပျံၤလၢနၤ ဖိဒိၣ်ဖါတံၢ်တဲ, ဖါတံၢ် မၤတကိးလီၤနၤ ဝံသးစူၤလီၤနၤ please, please, ဝဲဝဲဃ့ကညးတလဲလိာ်န့ၣ် တဘျီဖိလီၤဒုး ပှၤတဝီသးပှၢ်ဒီးတၢ်ဟၢ, ပျဲဒီး အဝဲဖျီၣ်ဒီးဖါတံၢ် တမံၤဂ့ၤတမံၤဂ့ၤလ့လ့လ့, ဒီးသးကွၢ်သးခွါတဂၤဒီး မိၣ်သးအီသံးတကိးကဲန့ၣ် ဟ့ၣ်လီၤသံဘၣ်န့ၣ် သးကလီၤန့ၢ်အပှဲၤတထံၣ်, မ့ၢ်ဧါ, မ့ၢ်ဝဲမ့ၢ်ဝဲ, တဝီသးပှၢ်န့ၣ် ဟ့ၣ်လီၤဝဲအီၤက့ၤ, ဖဲန့ၣ်အသံးပှ့ၤန့ၣ် တဘျီန့ၣ်လၢတဂၤန့ၣ် ဟု, အိ, သးတဝီသးပှၢ်တဂၤအံၤ, သးဂ့ၤဒၣ်လဲာ် လဲၤဒိးဖုတဝီသးပှၢ် အိ, နၤအံၤနသူၣ်ဂ့ၤနသးဝါအဃိန့ၣ် နပှၤတၢ်အံၤဘၣ်ဆ့ၣ်နီၤဘိသံးဒီးနၤလၢအသးနၤ, ဘိသ့, ဝဲနဖးပျဲၢ်အီဒီးအီဒီးအီလီၤန့ၣ်န့ၣ် တဘျီဖိန့ၣ် တဝီသးပှၢ်တဲ ဟ့ လဲၤလဲၤလဲၤ, ဝဲဖါတံၢ် နမၤဒီးလ့ပ့တခွါနၤ, မၤဒီးလ့ပ့ဒီးမၤ နၤလၢန့ၣ် ဆဲးကစၢ်န့ၣ်ဟ့ၣ်လီၤဝဲနၤ, အဝဲလၢနဂၤန့ၣ် အီဒီးအီ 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 တပျ့ၤ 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 1 နၣ်ရံၣ်ဝံၤ 1 နၣ်ရံၣ် 1 နၣ်ရံၣ်ဝံၤ 1 နၣ်ရံၣ် တဲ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 တၢ်တုၤမးလၢ 4 နၣ်ရံၣ် 5 နၣ်ရံၣ်န့ၣ်, 4 နၣ်ရံၣ် 5 နၣ်ရံၣ်န့ၣ် 4 နၣ်ရံၣ် 5 နၣ်ရံၣ်ဘျီဒုန့ၣ် မိၤဆိရၣ်န့ၣ်တီၢ်ဖျဲးဝဲဒိးဖုဖးသံး, အဝဲသးဒုးသးကတဲညီနၤတမံၤနၤ မ့ၢ်နကနၣ်ဘၣ်ဆံးဧါနၤ, တဲမနုၤလီၤ ကနၣ်မ့ၢ်ဘၣ်ဒီးကနၣ်သ့ ကနၣ်မ့ၢ်တဘၣ်မၤဘၣ်နၤကဲ, နကတဲမနုၤလဲၣ်တဲဒံး, တတီပှၤဒိးဖုဧၢ, အဝဲသးကွၢ်နၤလၢနၤအံၤဒုးနအီသံးဆူၣ်ဆူၣ်ကဒုးကဲ, တၢ်ခဲမနၤကလဲၤထီၣ်လၢတဝီခၢၣ်သးတဝီသးပှၢ်ဒၢးမဲာ်ညါန့ၣ်, သးကပှ့ၤပာ်န့ၢ်နၤသံးဖဲန့ၣ် တဘျုးလၢကပီၤညါန့ၣ် မ့ၢ်နလဲၤထီၣ်ဘူးနၤ မုၢ်နၤခီတဂၤန့ၣ်, နတဲ, နတဲမနုၤဒုးလဲၣ် သံးပှဲၤပီၤလဲၣ် သံးဘျုးကပီၤ တၢ်တဲအီၤသးကမၤန့ၢ်နၤသံးဒုး, တဘျုးလၢကပီၤညါနၤ, နအီသံးမုၢ်သးကကွၢ်စၢ်ကွၢ်ထံနၤ, နအီသံးကဆူၣ်ညီတဘၢဘၢန့ၣ် အပှၤမၤလၢတဝီသးပှၢ်ဒၢးမဲာ်ညါတပျီပူၤန့ၣ်, တၢ်မ့ၢ်သးဒုးနကိးပသူတန့ၢ်ဘၣ်မး, နမ့ၢ်ကိးပသူဒုးတကဲနမၤတံာ်တာ်ပှၤကညီလီၤ. တတီပှၤဖျဲးဒိးဖု ယဲယစးထီၣ်မ့ၢ်လၢယအီသံးန့ၣ် ယတမၤတံာ်တာ်ပှၤကူပှၤကညီနီတဘျီဘၣ် ယတသူၣ်ဂဲၤဖးခုဘၣ် ယအီသံးဝံၤဒီးယမူၤမ့ၢ်ဒိၣ်တလၢလီၤဒီး ယမံ ယမံဝံၤယပၢၢ်ဒီး ယဟဲပၢၢ်လီၤဘဲဒီးယအီကဒီးလီၤ. ပှဲၤန့ၣ်လီၤ ယၤန့ၣ် ထံၣ်လီၤမ့ၢ်ယၤ ယဂ့ၢ်ယကျိၤန့ၣ် ဝဲဘျီန့ၣ်သဝီသးပှၢ်တီအၢဒီးဒိးဖု နမ့ၢ်လဲၤထီၣ်ခဲမဟါကအုဒီး မုၢ်မံခံလီၤန့ၣ်သု, ပကမၤပာ်နၤသံးဖဲန့ၣ်, အဃိန့ၣ်ဒီး ပအဲၣ်ဒိးလၢနလဲၤအီဖဲန့ၣ်မး, နဟးအီလၢတၢ်လီၢ်တၢ်ကျဲအဂုၤအဂၤဒီး ပှၤဘၣ်တခီတဘျီဒီးနမၤတံာ်တာ်ပှၤဒူဖိတဝီဖိကိးက့ ဘၣ်ယိၣ်လီၤမး. မ့ၢ်ကဲန့ၣ်လဲၤ ဒိးဖု ယကလဲၤထီၣ်ညီခဲမဟါတထံၣ်နၤ ဘၣ်ဖဲခီၣ်လၢ 6 နၣ်ရံၣ်မုၢ်ခံလီၤမ့ၢ်တုၤနီၤ, ယကလဲၤထီၣ်တထံၣ် နတဲနကမၤပာ်န့ၢ်အသံးမ့ၢ်ညါ အဝဲ အီဒီးဝဲသံးဖဲန့ၣ်တကိးဝံၤဒီး အဝဲဟးဝဲလၢအဂၤန့ၣ်, ပှၢ်တဘျီန့ၣ်န့ၣ် နသဝီသးပှၢ်န့ၣ် တဲသကိးတၢ်တဘျီဝဲလီၤဒီး ဆူမဲာ်ညါနီၤ ယဂၤနၤရံၣ်ဒုးမုၢ်ဟါတုၤလီၤ ကဲဒိးဖု, ကဲဖါတံၢ်, မၤလီၤန့ၢ်ယၤသံးသၢကပီၤနၤ, သၢကပီၤညီ, မၤသၢကပီၤ မၤဒီးအဝဲပဲကၠီၣ်ဖိမတၤဖိဒီးလ့ပ့ဖိမတၤဖိနီၤ ပှၤမၤန့ၢ်အီၤဝံၤန့ၣ် ပမ့ၢ်တဲလၢအဖုန့ၣ်န့ၣ် ပှၤဝဲဟ့ၣ်လီၤဝဲအကျိၤအစ့ဝံၤဒီး ဟဲက့ၤဝဲနၤ ဟဲက့ၤဝဲနၤ တဝီသးပှၢ်န့ၣ် မၤဒီးလီၤဆ့ၣ်နီၤဖဲန့ၣ်တဖျၢၣ်က့ၤ ဖဲန့ၣ်အဒၢးမဲာ်ညါန့ၣ် မၤဒီးလီၤဆ့ၣ်နီၤတဖျၢၣ်ဖဲန့ၣ်ဃဲ ဖးပျဲၢ်ပာ်လီၤဝဲသံးဖဲန့ၣ် ပှၤသၢကိးဒုးအတကိးတကိးဖးဒိၣ်ညါက့ၤနၤဧၢ ဒီးလ့ပ့ဖဲန့ၣ် အိၣ်မးလီခီဖးဒိၣ်တဘ့ၣ်နၤ တဘျီန့ၣ်ဝံၤန့ၣ် ပမ့ၢ်တဲလၢအဖုန့ၣ်န့ၣ် သဝီသးပှၢ်န့ၣ် ဟဲက့ၤပာ်လီၤဝဲဝံၤန့ၣ် နကနၣ်တဘျီဖိမုၢ်ခံလီၤဘုတူၢ်န့ၣ် ဖးပျဲၢ်ဟဲထီၣ်န့ၣ်နၤဝဲနၤ ဟဲထီၣ်ထံၣ်န့ၣ် ဒ့ခံခံဒ့လဲၤလၢစုက့ၤထံၣ်ထံၣ်ထွဲထံၣ်ထံၣ် က့ၤလီၤခံထံၣ်ထံၣ်လဲၤမဲာ်ညါထံၣ်နၤဧၢ ကျဲတဘိဟးတဂၤလီၤဝဲန့ၣ် ပှၤအီသံးဖိစ့ၢ်စ့ၢ်လီၤ ဟဲဒီးဒုးသးဝံၣ်ဒၣ်နံၤနူၤ နံၤနူၤနံၤနူၤန့ၣ် တကိးပသူလီၤပတီၢ်ဘၣ် သးဝံၣ်လီၤဒၣ်နုၤ နုၤ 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 ဖျဲး ပှၤတရၢကမၤပာ်ဒ်အသံး, အဝဲဟဲထီၣ်ဟဲထီၣ်ဟဲထီၣ်တုၤ, ဝဲဟဲထီၣ်တုၤလီၤဒ်န့ၣ် ထံတပှၢ်တၢၢ်ဝဲနၤ, ယတဟု, ဟ့ၣ် ဟီတဝီသးပှၢ်တဂၤတဲတၢ်တပှၢ်တၢၢ်လီၤမးနီၤ ဒီးသးဒိၣ်ဖုတဂၤန့ၣ်, ဟဲထီၣ်တုၤန့ၣ် ပှၤဖးပျဲၢ်ဘိလီၤလံ, တၢ်သံဒုး အတၢ်အါတလၢနၤဧၢ အဃိန့ၣ်ဒီး အဝဲအီဝဲဒီးပှၤမူဒိၣ်ဒီး အဝဲမံကမၣ်ဘၣ်သးနၤ, ပှၤလၢန့ၣ်ခီပှၤခီကွၢ်ဟုၣ်အီၤဃဲဃဲနၤ အဝဲတသ့ၣ်ညါဘၣ်. အဝဲမံ မံ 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 ကဘၣ်လၢ 9 နၣ်ရံၣ် နၣ်ရံၣ် 10 လီၤဒ်န့ၣ် အဝဲနီၣ်ထီၣ်သးနၤ, အတၢ်တနၤန့ၣ်ဘၣ်လၢလါကပီၤနၤဧၢ, ပှၤတၢ်အိၣ်မးခံယုၢ်လၢနၤ အဝဲနီၣ်ထီၣ်သးဒ် ခိၣ်သးဃံမူယူၤရၤလံ ဝဲ ဝဲဒီးမတၤဂၤ မတၤဂၤသံကျါလီၤ, အဝဲကွၢ်ခိၣ်ကွၢ်ဃၢၤ, တထံၣ်ဝဲကညီနီတဂၤ အတၢ်ဟဲအိၣ်လၢတဝီသးပှၢ်ဒၢးမဲာ်ညါနၤဧၢ, အဝဲဆိကမိၣ်ဒီးယၤခီယၤခီ အါ, တဝီသးပှၢ်တဲယၤ မ့ၢ်ဆါကအုနၤဧၢ, အဘၣ်ပိ မံမူဂဲၤထၢၣ်အီဒီးဒ်နၤ, ပှၤဖးပျဲၢ်ဘိလီၤအီဒီးလံ အီနၤဝဲသးဝံၣ်တၢ်တဂၤ, အဝဲ အီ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 တပျံၤတၢ်ဘၣ်, တၢ်တဝီသးပှၢ်ဒၢးမဲာ်ညါလီၤ, တပျံၤတပျံၤတုၤလၢ 12 နၣ်ရံၣ် 1 နၣ်ရံၣ် 1 နၣ်ရံၣ်ဘျဲၣ်ဘျဲၣ်န့ၣ်, လၢအယံၤန့ၣ်တၢ်ဟဲသူ သူသူတဒုနၤဧၢ, ဟဲပျဲဝဲကျဲပူၤန့ၣ်, ဟဲသူသူန့ၣ် ဟဲဒီးဟဲ ဟဲဒီးဟဲ ဟဲဘူးထီၣ်ဘူးထီၣ်လီၤ ဟဲတုၤ, ဟဲတုၤနၤ အဝဲထံၣ်လၢပှၤကညီနၤဧၢ, ကွၢ်ဝဲဧၢ, မတၤတဂၤလီၤ, မ့မ့ၢ်လၢပှၤသံၣ်ဖိန့ၣ် ပှၤအီသံးန့ၣ် သူၣ်ဖှံသးညီ သူၣ်ဝံၣ်သးဆၢတၢ် ပှၤတဲတၢ်တဂၤလီၤနၤဧၢ, တၢ်မ့ၢ်သးတမ့ၢ်လၢကိးပသူလီၤပတီၢ်ဘၣ်, တဘၣ်မူန့ၣ် တၢ်သူသူန့ၣ်ကွၢ်လီၤ, တၢ်သူသူန့ၣ်ဟဲလီၤတဲတၢ်နၤဧၢ, ပှၤအီသံးဖိ ပှၤဟးဂီၤဖိ မ့မ့ၢ်လၢပှၤခိးကွၢ်တရၢန့ၣ် ဖုမၤဆၢဖုနၤ, ဝ့ၢ်, အဝဲတၢ်တဒုတဲတၢ်သ့နၤဧၢ, တထံၣ်ဘၣ်ဒီးကဲနီတဘျီဘၣ် ပှၤတၢ်တနၤညါမၤသးဝဲထံၣ်ဝဲစဲစဲဖိလီၤနၤဧၢ, ပှၤထံၣ်ဝဲတၢ်သူသူဖးဒိၣ်တဒုန့ၣ် မဲာ်သးချံအိၣ်မးဂီၤအုကျါန့ၣ် သုသ့ၣ်ဒုးပှၤလၢဖုသးပှၢ်တၢ်န့ၣ် ကွၢ်ဃီၤဘျီဃီဖုသးပှၢ်န့ၣ် တယာ်ဘၣ်လံ, ဖုသးပှၢ်န့ၣ် တၢ်တဲဝဲတၢ်အံၤလီၤကျိချံပှၤသးတၢ်အူတၢ်ပီဒုးဖးန့ၣ်လီၤနၤဧၢ, ဒွးဝဲဒၣ်ကမၤဝဲတတံၤဃီလၢဝံၤလီၤန့ၣ်ယါ, တဘျီန့ၣ် အဝဲလဲၤတဲဒၣ်ဒီးပှၤအီသံးဖိန့ၣ်, ဒိၣ်ဖု, တၢ်ကဆ့ၣ်နီၤအီသံးတနၤတဂၤက့ၤ, နအဲၣ်က့ၤဧါဟု, မ့မ့ၢ်လၢပှၤအီသံးဖိန့ၣ် ပှၤ ခိၣ်သးဃံဒ့ခံ ခိၣ်သးဃံနၢလီၤခံပူၤလၢာ်လံဒီး, အဝဲဘိလီၤဖဲန့ၣ် ကြီကြီကြီ ဒိၣ်ဖု ဟဲတဲဒၣ်ဒီးယၤတဂ့ၤ မ့ၢ်မိၣ်သးယူၤတၢ်အံၤလီၤန့ၣ် ယူၤဒ်လီၤသုဘၣ်န့ၣ် တဘျီန့ၣ်, ဝါ, အဝဲတၢ်တဲတၢ်န့ၣ် ဆိခိၣ်ဆိနၤ မ့ၢ်မတၤဂၤဟဲအိၣ်လၢကပၤ ဟဲအိၣ်လၢကပၤ အဝဲတသ့ၣ်ညါဝဲ, တဘျီဝဲန့ၣ် တၢ်သူသူဖးဒိၣ်တဒုန့ၣ်, တၢ်တဲဂ့ၤတၢ်ဒီးတဘျီဝဲနၤ, အါဒီးကိးပူၤနၤဝဲနၤ, အတၢ်တဲဝဲအါဒီးကိးပူၤန့ၣ် နၤဝဲ, ယကအီၣ်တၢ်လီၤနၤ တၢ်မနုၤကအီၣ်ယၤလီၤ, ပှၤဝဲတဲတၢ်မံစူၣ်မံခ့နၤဧၢ, တဘျီဖိန့ၣ် ပှၤအတၢ်ထူၣ်ပျဲၢ်ထံန့ၣ် လီၤဆီဘၣ်အီၤဆဲးဆဲးဆဲးတၢ်ကအီၣ်အီၤနၤဧၢ, တၢ်အါလၢညါကိးပူၤန့ၣ် တၢ်အံၤဘၣ်, တဘျီဖိန့ၣ်, အဝဲကွၢ်တထံၣ်န့ၣ် ဖှံဖှံကလးကလးကျီမံၤဧၢ, နပှၤအီသံးဖိတဂၤန့ၣ် ထဲအံၤထုးပသံဝဲလၢတၢ်သူသူတဒုန့ၣ် အါဒီးကိးပူၤန့ၣ်, တၢ်ကအီၣ်န့ၣ် ပှၤဖးပျဲၢ်လီၤထီၣ်ကိးညါပူၤ, ကိးပသူညါ, တဲကျဲအသိး, အဝဲသးပ့ၤနီၣ်ဘၣ်သးနၤ, တဘျီဖိန့ၣ် ပှၤတၢ်သူသူတဒုန့ၣ် နံၤထီၣ်လံနၤဧၢနၤ, နံၤထီၣ်နာ်က့န့ၣ် ကိးပူၤအီတပြဲဘၣ်, ပျၢ်ညါဧၢ, တနၤယဲဒုး, အီၣ်ဘၣ်လၢပှၤကညီလံမ့ၢ်ပှၤ, ကဘၣ်ဘဲဝဲတစဲးဖိသၢ တဲဝဲပီကတၢၢ်နၤ, တဘျီခီန့ၣ် ပှၤကညီတၢ်အိၣ်ဖဲန့ၣ်ဃုဂၤနွံဂၤန့ၣ်, တၢ်မ့ၢ်သးလၢအကျါန့ၣ် လီၤဆီလၢဖုသးပှၢ်တဂၤနၤ, ဖုသးပှၢ်တဂၤန့ၣ် ဒ်တၢ်တဲဝဲပညိၣ်ဂီၤကျိလံ, ဝဲထးခိၣ်လီၤန့ၣ် ထူၣ်မးတၢ်အူတၢ်ပီနံၤနူၤနံၤနူၤ တၢ်ဝဲဒွးဝဲကခးဝဲတဂၤလီၤနထံၣ်ဧါ, တမၢပှၤခးဝဲနီတဂၤဘၣ် ဝဲကခးဝဲတဂၤလီၤ, ဝဲဖုသးပှၢ်န့ၣ် ကွၢ်ဃီၤတတီခဲန့ၣ် ခိၣ်တိသၣ်ဒီးခိၣ်တိသၣ်န့ၣ် ဖုသးပှၢ်ရူတၢ်အူတၢ်ပီန့ၣ် ကနၣ်ကတၢၢ်လံဧါ ကတၢၢ်တထံၣ်န့ၣ် တၢ်တဲဝဲဖုသးပှၢ်န့ၣ် အကျိန့ၣ် ပအိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢဖုသးပှၢ်န့ၣ် အကျိပအိၣ်ဒီးထံၣ်န့ၣ် တၢ်သူသူန့ၣ် ကိးပသူညါဧၢ ကိးပသူဒ်န့ၣ် နဝဲ, တၢ်တဲဝဲကလံၤန့ၣ် ဟဲအူညါမးဟူ, တဘျီဖိန့ၣ် ဖးပျဲၢ်ရၤလီၤ အီထီၣ်ခိၣ်ဖဲန့ၣ်ဘီ, ဒီးအီထီၣ်ခိၣ်ဝံၤန့ၣ် နတခံခံတခံခံနၤ ပှၤမ့မ့ၢ်လၢဖုသးပှၢ်ဒ်န့ၣ် တၢ်အံၤလီၤကျိချံပှၤသးခီခါခီခါဒဲးဘၣ် တဲအီၤဘျီဒီးဖု, ပပာ်ခါနၤ, တၢ်တဲအီၤဒီး သုခးမ့ၣ်ပိၢ်ဒီးခးဘၣ်မး, ပှၤညိၣ်ကျိန့ၣ် ပှၤခွဲးလီၤမး ကျီကျါ ကျီကျါ ကျီကျါနၤ ပှၤခးတပိၢ်နၤ, တၢ်တဲဝဲပှၤဖုသးပှၢ်န့ၣ် ဆဲးဒီးကျိချံပှၤသးန့ၣ်, ဆဲးထီၣ်ဝဲဘူးကဝံၤလံနၤ, တဘျီဖိန့ၣ်လၢအမဲာ်ညါန့ၣ် တၢ်ပၢၢ်ထီၣ်မးဖဲန့ၣ်တဂၤနၤဧၢ, ပၢၢ်ထီၣ်လၢပှၤကညီတဂၤနၤ. ဝ့ၢ် ပှၤတဝီဖိဖဲန့ၣ် ဖုမၤဆၢဖုဒီး အ့ဟ့ၣ်ဖျါဆံမဲာ်တထံၣ်ဒီး ကၠီဒီးမဲာ်ဒီး ပၢၢ်ထီၣ်လၢပှၤကညီဂၤကလီၤ. တဘျီဖိန့ၣ် ပှၤကညီတဂၤန့ၣ် အတၢ်ဖၢဘၢမဲာ်သးနၤဧၢ, ကးဘၢမဲာ်သးန့ၣ်, အတၢ်တဲလီၤနၤ, ဖုသးပှၢ်ဖုဝါခိၣ်, နၤအံၤနမၤပျဲယတၢ်ဖံးတၢ်မၤဖးမုာ်ညါနၤ, ဝါ တဘျီဒ်န့ၣ် ဖုသးပှၢ်တတဲပိာ်တဲအါတၢ်ဘၣ် ဆဲးထီၣ်ကျိဝံၤန့ၣ် ပညိၣ်ဃီဝဲလိၤလိၤဒီးပှၤတဲဒၣ်ဖဲန့ၣ် အမဲာ်ညါတဂၤန့ၣ် ခွးထီၣ်ဝဲသီၣ်ကျါ, ကျါနၤ, မ့ၢ်ဖုသးပှၢ်နၤ ဖုမၤဆၢဖုနၤ အ့ဟ့ၣ်တၢ်မနုၤလီၤ, ဝဲတဂၤကခးလၢကျိတပိၢ်, တဘျီန့ၣ် တၢ်ပိာ်ခွါဖဲန့ၣ်တဲအီၤ ဟဲဖု, ဖုသးပှၢ်ဖုဝါခိၣ်, နၤအံၤဒ်နမၤဘၣ်ဒိမးကၠီခဲယပှၤ တဘျီညါဒ်တလိၣ်ဘၣ် ကခွဲးလိနၤ, နၤအံၤလၢခံတဘျီန့ၣ် ကမ့ၢ်ဟဲဒ်နကဘၣ်ပျဲယကျဲနီၤ, နမ့ၢ်တပျဲယကျဲဘၣ်ဒီး မ့ၢ်နၤဒ်ကကမၤတပှၢ်တၢၢ်နၤတံၢ် တဘျီန့ၣ် အဝဲဒဲလီၤဝဲဖဲန့ၣ် တၢ်သူသူတဒုန့ၣ် ဖံဘၣ်ခိၣ်ထဲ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 န့ၣ် အတၢ်ဂၢၢ်ထီၣ်ရီယၤ, ဂၢၢ်ထီၣ်န့ၣ် ဒ်သိးဒီးတၢ်တဘၣ်အီၤနီတမံၤဘၣ်န့ၣ်, တဘျီန့ၣ် အဝဲကဲထီၣ်ခံခံလၢပှၢ်ပူၤက့ၤခံဒီးလီၤ. တဲဝဲဒၣ်န့ၣ် ပုၢ်ဝဲၢ်ဖုသးပှၢ်န့ၣ် ဖုသံပျီဃီနၤဧၢ, တၢ်တဂၤလၢ်လၢ်, ကျိချံပှၤသးတၢ်အူတၢ်ပီအံၤ ယမၤနၤဆါလၢအဆိကတၢၢ်တကလုာ်ဒီး ခးတပိၢ်တထံၣ်အါ တၢ်အံၤဒုးပှ့ၤ ပှၤတဂၤဒုးဘၣ်ဒီးဖးန့ၢ်လီၤနၤဧၢ. တဘျီန့ၣ်မ့ၢ်လၢပှၤအသံဖိဂၤန့ၣ် ပဘၣ်ပြံန့ၢ်က့ၤအကလါန့ၣ်, တုၤလၢမုၢ်ဆ့ၣ်နၤန့ၣ် ပှၤသုသ့ၣ်န့ၣ် တၢၣ်ပီၣ်တၢၣ်ပီတဲသကိးဒီးယၤခီ, ယၤခီ ယၤခီ, ယၤခီန့ၣ်တဲ တဲတၢ်အါ, တၢ်တဲအီၤဧၢ မၤတသ့မၤတဘၣ်ဝဲဒ်န့ၣ်, ပှၤဖု ဖးဒိၣ်ဖဲန့ၣ်တဲအီၤတမ့ၢ်ဘၣ်နၤ လၢနသုဒူပူၤတဝီပူၤန့ၣ် မ့ၢ်သရူးသရၣ်လၢကျဲတၢ်အူတၢ်ပီတအိၣ်ဘၣ်အီၤနၤ ပှၤတဝီဖိဆိကမိၣ်ဒီးယၤခီယၤခီ ဖါတံၢ်မိၤဆိဖဲတဂၤန့ၣ် ဟ့ၣ်, တၢ်တဲအီၤဝ့ၢ် ဖဲလဲၣ်ဒိၣ်ဖုတဝီသးပှၢ်, လၢညါပတဝီန့ၣ် အိၣ်ဒၣ်ဒီးပှၤခံဂၤန့ၣ် နနီၣ်ဘၣ်ဒီးအမံၤဒံးယၤနၤ, တဲတၢ်ဆိကမိၣ်ယၤခီယၤခီ အီ လံလံလံ နီၣ်ဘၣ်လံ နီၣ်ဘၣ်လံ, နီၢ်မူလ့န့ၣ် နီၢ်မူလ့, နီၢ်မူလ့န့ၣ် လၢညါပှၤတဲဟူထီၣ်သါလီၤဝဲက့ၤဒီး ကျၢတၢ်အူတၢ်ပီဖးန့ၢ်လီၤဒီး, တမံၤဂ့ၤတမံၤဂ့ၤခဲအံၤန့ၣ်, အတၢ်အိၣ်လၢအခုးအသံန့ၣ် နၢ်ဟူဒုနၢ်ဟူလၢပှၤတဝီဖိ ပှၤလဲၤတုၤပှၤလဲၤလၢအခုးအသံန့ၣ် ပှၤတဲဝဲဒၣ်တၢ်ထီၣ်ပှၤလံ, အိၣ်ဒၣ်အဝၤ အအဲၣ်ကဒီးခွါဒိၣ်န့ၣ် အဖိနီၢ်ဆါတဂၤလံဟီ, တမံၤန့ၣ်, တဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤဒူဖိတဝီဖိသ့ၣ်န့ၣ် သူၣ်လီၤပလိာ်သးလီၤပလိာ်လီၤဝဲသးန့ၣ်, ကွဲလီၤဝဲသးတကူၣ်သ့ၣ်န့ၣ်န့ၣ် ဒွးဒုး, မ့ၢ်မုၢ်ဆ့ၣ်ဒီးဒုး ပမ့ၢ်ဘၣ်လဲၤကိးနီၢ်မူလ့ဒုး ပကလဲၤကိးလီၤ ပကဘၣ်မၢဟဲမၤစၢၤပှၤ, ဖုသးပှၢ်တဲအီၤအၢနၤ, ပိာ်မုၣ်ဂ့ၤပိာ်ခွါဂ့ၤန့ၢ်ခဲလၢာ်လီၤဖုလံ, ဝါ တၢ်တဒုဒုးအကၠိကမီၤဖးဆူညါ, နအိၣ်ဒၣ်ကစၢ်နၤဧၢ, အဃိန့ၣ်ဒုး မ့မ့ၢ်လၢသးတဂၤဒုး ပှၤဘၣ်ဒီးသးမၤတန့ၢ်တဝါဘၣ်, ပှၤလၢ မ့ၢ်အိၣ်ဒီးတၢ်အူတၢ်ပီမ့ၢ်မၤစၢၤသးဒုး မၤကန့ၢ်နၤ တဘျီန့ၣ် ဖုသးပှၢ်ဖုဝါခိၣ်တဂၤန့ၣ် တၢ်တဲဝဲ ပှၤတဃ့ဝဲအဘူးအလဲဘၣ် အဝဲဟးမၤစၢၤတၢ်န့ၣ်, ကဲဝဲဖုသးပှၢ်လၢသူၣ်ဂ့ၤသးဝါတဂၤက့ၤလီၤ. တဘျီန့ၣ် နတုၤလၢမုၢ်ဆ့ၣ်ဒီးန့ၣ် ပမ့ၢ်တဲလၢအဖုၣ်န့ၣ် ပှၤဒူဖိတဝီဖိန့ၣ် ပာ်ဖှိၣ်တသးအိၣ်လွံၢ်ဂၤယဲၢ်ဂၤန့ၣ်, ပှၤလဲၤကိးဝဲဒၣ်နီၢ်မူလ့န့ၣ်, ပှၤလဲၤကိးနီၢ်မူလ့န့ၣ် ပှၤတဲပၠးလၢဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, ပှၤတဲ မၤတသ့မၤတဘၣ်ဝဲဒုး နကဘၣ်မၤစၢၤပှၤလီၤ. နီၢ်မူလ့ခီဒီးတၢ် ကပာ်ဒ့ၣ်ကပာ်မၤဝဲပှၤဒူဖိတဝီဖိဒီးပာ်ဝဲတသ့က့ၤဘၣ်မး, တၢ်ဘၣ်အီၤတမုာ်ဘၣ်န့ၣ်လၢတဝီသးပှၢ်ဖိခွါလၢပျၢၤလၢညါခီဒီး, တဘျီန့ၣ်တၢ်တဲအီၤ မ့ၢ်ကဲဒီး သးမ့ၢ်ဘၣ်လဲၤမၤစၢၤနသုဒီး သးကလဲၤမၤစၢၤတထံၣ်သ့, ဒီးသးကလဲၤမၤစၢၤနသုတထံၣ်သ့နၤ, နီၢ်မူလ့ပျးဒၣ်ဝဲပှၤဒူဖိတဝီဖိတရၢန့ၣ်ခံန့ၣ်, ဟဲက့ၤပျးဝဲဒၣ် လၢဟဲက့ၤလီၤက့ၤဝဲဒၣ်လၢတဝီပူၤန့ၣ်လီၤ. အဃိန့ၣ်ကဲနီၢ်ဒီပုၢ်ဒီဝဲၢ်သ့ၣ် နီၢ်ပှၤကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢနီၢ်မူလ့အကူၣ်သၢကူၣ်တကူၣ်ဒီးကတၢၢ်ဝဲဒၣ်ဖဲလီၤ. ဖံဖံမူလ့ နီၢ်မူလ့ အကူၣ်သၢကူၣ်တကူၣ်န့ၣ် မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤလီၤ. စံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါနီၤ. အဃိန့ၣ်ဒီး မ့မ့ၢ်လၢတၢ်လၢအဂုၤအဂၤတဖၣ်ဒီး ပကတဲလၢတၢ်ဂ့ၢ်လီၤဆီတအိၣ်ဘၣ်နီၤ. တၢ်ဂ့ၢ်လီၤဆီတအိၣ်ဘၣ်န့ၣ် ပကမၤလၢတၢ်ဂ့ၢ်လီၤဆီတအိၣ်ဘၣ်နီၤ. ကတၢၢ်ဝဲဒၣ်ပှဲၤလံ. စံးဘျုးဘၣ်နသုကိးဒံနီၢ်ဂၤဒဲး နသုကအိၣ်မုာ်အိၣ်ခုၣ်ဘၣ်မုာ်သးဖှံနီၤ. ဖံမူလ့ဒီးဆိကမိၣ်ကဟဲတဲနသုလၢမဟါတသီခံသီလံ တၢ်မ့ၢ်သးတချုးတဒါဘၣ် အစ့ၣ်တပ့ၢ်ဘၣ်နၤဧၢ. ဒီးမ့မ့ၢ်လၢစီၤပီယီၤမုၢ်န့ၣ် ပကဘၣ်အိၣ်ခိးဒီးလၢခဲမုၢ်ဆ့ၣ်ဟါခီဧါနီၤ. ခဲမုၢ်ဆ့ၣ်ဟါခီ အဃိန့ၣ်ဒီး မ့တမ့ၢ်ဘၣ်ခဲတဆ့ၣ်မး ယမ့ၢ်ချုးန့ၣ် ယတဲနသုပူဖိမးမးလီၤ. အဃိန့ၣ် မ်နသုကအိၣ်မုာ်အိၣ်ခုၣ်ဘၣ်မုာ်သးဖှံကိးဒံကိးဂၤဒဲး. အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.